ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒ်နီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် အိၣ်ဒၣ်တကူလီၤ, အဆဲးဒုးတအိၣ်ဘၣ်. အခိၣ်တီဒုး ယယုၢ်တၢ်မံၤလၢဘၣ်ဃးလၢနီၣ်ထိကံၢ်, နီၣ်ထိကံၢ်နၤနီၤ. ဘၣ်ဃးလၢနီၣ်ထိကံၢ်တဂၤ အဂ့ၢ်အကျိၤဒုးမ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နၤ, သဝီဖိတဖျၢၣ်န့ၣ် တၢ်တဲဝဲဒၣ်အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါလီၤ. တၢ်တဲဝဲ ဟံၣ်ခိၣ်ဒုးတအိၣ်အါထဲန့ၣ်တဘၣ်, ကဘၣ်ဝဲဒၣ်ဖဲန့ၣ်အဖျၢၣ်10ဘျဲၣ်ဘျဲၣ်လီၤ, 20မးတတုၤတဝါမး. တၢ်မၤဝဲသ့ၣ်သ့ၣ်ဒုး တၢ်တဲဝဲဒၣ်မၤကစုအီၣ်ကစု အိၣ်အပှဲၤဒီး တၢ်သူၣ်ဖှံသးဖှံလီၤ. တၢ်တဲဝဲဒၣ် မ့ၢ်ဘၣ်ဃးလၢတၢ်အ့ၣ်လိာ်ဆိးက့လိာ်တအိၣ်ဘၣ်. တနီၤနီၤပှၤသူၣ်ခ့သးပှၢ်လၢညါလၢပျၢၤတနီၤနီၤန့ၣ် တၢ်တဲဝဲဒၣ် တသူကျိၣ်သူစ့ထဲန့ၣ်တဘၣ်. တနီၤနီၤဒီးလဲၤလဲၤထီၣ်သးလၢတၢ်ဖိတၢ်လံၤ ဘုဘ့ၣ်ခါသးဒီးတၢ်ဒိးတၢ်လၣ်မ့ၢ်ဝဲတၢ်တံၢ်တၢ်ဘိတၢ်တမံၤဂ့ၤတမံၤဂ့ၤ အိၣ်လၢပှၤလဲၤလိၤလီၤသးကန့ၣ်လီၤ. ဘၣ်ဃးလၢကျိၣ်ဖိစ့ဖိဒုး အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် ကျၢဒုးကကျၢၤအသး တၢ်မၤဒုးအိၣ်လၢနံၤခိၣ်ပှၢ်လၢ်ကျါဒုး နကလဲၤသူကျိၣ်သူစ့ယဲလၢဒုး တဘၣ်ဂီၢ်ယဲဘၣ်. အဃိန့ၣ် ဖဲသဝီတဖျၢၣ်န့ၣ်ပူၤန့ၣ် အိၣ်ကဒီးလၢတၢ်ပိာ်မုၣ်တဂၤ, တၢ်တဲဝဲတၢ်ပိာ်မုၣ်တဂၤန့ၣ် ဘၣ်တၢ်ကိးဝဲမံၤလၢ နီၣ်ထိကံၢ်, နီၣ်ထိကံၢ်နၤ. နီၣ်ထိကံၢ်န့ၣ် တၢ်တဲဝဲဒၣ်အသးနံၣ်န့ၣ် ကအိၣ်ဝဲဒၣ်28နံၣ်ယလံ. 28နံၣ်န့ၣ် ဒ်သိးခဲလၢာ်ညါန့ၣ် ပှၤကိးလၢမုၣ်ကနီၤပှၢ်လံမး တၢ်လၢနီၣ်ထိကံၢ်န့ၣ်. အဃိန့ၣ် နီၣ်ထိကံၢ်န့ၣ် အမိၢ်ထီၣ်အပၢ်ထီၣ်ဘၣ် အိၣ်ဝဲတဂၤလီၤ. တၢ်မၤတမ့ၢ်ဒၣ်ပိာ်မုၣ်ဒ်သိးလၢ ထၢမ်တၢ်စပရ့ဘၣ်, တမ့ၢ်ပိာ်မုၣ်ကလီကလီယဲဘၣ်. ကဲဒၣ်ပှၤပိာ်မုၣ်တဂၤလၢ မ့ၢ်တၢ်လၢသးလီၤပိာ်ခွါန့ၣ် လီၤကဒၢကဒၢယဲ. လၢညါအပၢ်အိၣ်ဒံးခါန့ၣ် အပၢ်မ့ၢ်ဒၣ်မိၤဆိဖးဒိၣ်ဒီတဂၤညါ နီၣ်ထိကံၢ်န့ၣ်. အပၢ်န့ၣ်မ့ၢ်ဘၣ်ဃးလၢတၢ်အူတၢ်ပီကျိချံပှၤသၣ်န့ၣ် ပှၤကျိ ဘၣ်ဃးလၢခးကျိခးဝါနာ်က့သ့ၣ်ဒုး ဖဲသဝီတဖျၢၣ်န့ၣ်ပူၤဒုး ပှၤပြၢတန့ၢ်နီတဂၤဘၣ်. အပၢ်န့ၣ် အါတက့ၢ်လၢပှၤယူးယီၣ်ပာ်ကဲဝဲဒၣ်လီၤ. အဃိန့ၣ် နီၣ်ထိကံၢ်အပၢ်န့ၣ် တၢ်တဲဝဲဒၣ် အဲၣ်ဒိးဝဲအဖိမုၣ်န့ၣ် တဲဒၣ်အဖိမုၣ်လၢညါအိၣ်မူဒံးခါန့ၣ် တၢ်တဲအဖိမုၣ်နီၤ နဲတကဲဒၣ်ပိာ်မုၣ်ပိာ်မၢၤဒီး နအိၣ်မူဝဲဒ်သိးပိာ်မုၣ်ပိာ်မၢၤမး, ခါဆူမဲာ်ညါ နဒံၣ်မ့ၢ်အိၣ် ဖိမ့ၢ်အိၣ် နဝၤမ့ၢ်အိၣ်ဒ်န့ၣ် နကဘၣ်အိၣ်လၢဟံၣ်လၢဃီ နကဘၣ်မၤလၢပှၤပိာ်မုၣ်အတၢ်ဖံးတၢ်မၤ တၢ်တဲအီၤ. ဝၤ နီၣ်ထိကံၢ်န့ၣ် တဲထီၣ်အပၢ်န့ၣ် အါ တဲဝဲအပၢ်, ပှၤပိာ်မုၣ်သ့ၣ်မတၤဒီး အစုအိၣ်ခံပၤ အခီၣ်အိၣ်ခံပၤယလီၤဒီး ခံမံၤတမံၤဒီး ပှၤပိာ်မုၣ် ပှၤပိာ်ခွါမၤသ့ဒီး ပိာ်မုၣ်မၤသ့ယလီၤနၤဧၢ, အအံၤဒုးမ့ၢ်ဘၣ်ဃးလၢကျိလၢဝၣ်ဒီး နကဘၣ်ခးလီကံဧါ တၢ်တဲအီၤ. ဒီးအပၢ်တဲအီၤဒီး ပိာ်မုၣ်ပိာ်မၢၤ ပှၤတပျဲဖီၣ်ကျိဖီၣ်ဝၣ်ဘၣ်. တလိၣ်ဘၣ်တၢ်တဲအီၤပၢ်, ကုၢ်ကုၢ်ဒီးပၢၢ်တုၤလၢနခိၣ်မ့ၢ်လီၤဘၢန့ၣ် မတၤကအံးထွဲကွၢ်ထွဲဝဲလီၤတဲဝဲဒၣ်, မ့ၢ်တအဲၣ်ဝဲဘၣ်န့ၣ် ခံမံၤတမံၤဒီးကျိဝၣ်ဒီးဘၣ်နီတမံၤကဲဘၣ်လဲၣ်တဲဝဲဒၣ်. ပှၤဒီးအပၢ်န့ၣ်မၤတဘၣ်ယၤဒီး ဖိမုၣ်အိၣ်တဂၤယလီၤ. တဘျီန့ၣ်သဲၣ်လိမ့ၢ်ဘၣ်ဃးလၢခးကျိခးဝၣ်ဒီး လၢနီၢ်ဆံးခါတုၤလၢမုၣ်ကနီၤထီၣ်န့ၣ် နီၣ်ထိကံၢ်န့ၣ် တၢ်တဲဝဲခးကျိဒီးဘျၢက့ၤ, ခံမံၤတမံၤန့ၣ် ဘၣ်ဒီးကသံၣ်ကပၢ်နၤဒ်န့ၣ် အပၢ်န့ၣ်ကဆဲးန့ၢ်အီၤယၤဒီးတတဲဝဲက့ၤဘၣ်. တၢ်မၤမ့ၢ်ဘၣ်ဃးလၢတၢ်အူတၢ်ပီဒီး လၢညါခီၣ်ထံးခီၣ်ဘိန့ၣ် အပၢ်တၢ်တဲအီၤ, နကဲဒၣ်ပိာ်မုၣ်န့ၣ် နကြၢးမၤတၢ်အူတၢ်ပီဒ်သိးလၢပှၤကဲဂိစွဲမနၤစွဲ နီၣ်ထိကံၢ်န့ၣ် တကနၣ်ဘၣ်. ကယဲၢ်မ့ၢ်တၢ်အူတၢ်ပီအိၣ် ဒီသဒၢလီၤကစၢ်သးမ့ၢ်သ့, မၤစၢၤပှၤကညီလၢခိၣ်ဃၢၤလၢပှၤဂုၤပှၤဂၤမ့ၢ်သ့န့ၣ် နီၣ်ထိကံၢ်န့ၣ်မၤကျါ ပိၢ်စၢ်ဒ်သိးလၢပိာ်ခွါမၤသ့ဒီး ပှၤပိာ်မုၣ်ဒ်သိးသးဒီးမၤကဘၣ်သ့ယ့ၣ်. အီၤန့ၣ်မ့ၢ်ဒၣ်ပိာ်မုၣ်တဂၤလၢစုဒ့ခီၣ်ဒ့နကသ့ဒီးဖံးဒီးညၣ်လီၤ. တမ့ၢ်စုနၢတစုခီၣ်နၢတစုဘၣ်. ဒ်သိးပိာ်မုၣ်တဂၤလၢဖံးတၢ်မၤတၢ်နးနး စုညါသးသ့ၣ်တီၣ်လီၤဘၣ်ဝဲန့ၣ်. အဃိန့ၣ် ပိာ်ခွါတခီတဂၤဘၣ်သ့ၣ် နယါအီၤတနၢၤဘၣ်သ့ၣ်ဝံၤလီၤ တၢ်လၢနီၣ်ထိကံၢ်န့ၣ်. အဃိန့ၣ် နီၣ်ထိကံၢ်န့ၣ် အိၣ်ဒၣ်ဖဲသဝီတဖျၢၣ်န့ၣ်ပူၤန့ၣ် အါတက့ၢ်လၢပှၤယီၢ်ပာ်ကဲယ့ၣ်လီၤ. တၢ်တဲအိၣ်ဝဲဒၣ်ဖဲန့ၣ် တလါဘၣ်တလါ တနံၤဘၣ်တနံၤ တသီဘၣ်တသီနၤဧၢ အိၣ်ဝဲန့ၣ် တၢ်တဲဝဲဒၣ်ပၢၢ်တုၤလီၤလၢဝဲနုာ်လီၤ ဘၣ်ဖဲတၢ်စူၤခါနၤ, ဘၣ်ဖဲတၢ်စူၤခါအိၣ်ဒီးန့ၣ် တၢ်တဲဝဲန့ၣ် သီခါပှၢ်အိၣ်ဒီးတပၤယ့ၣ် အသးနံၣ်န့ၣ် တၢ်တဲဒၣ်န့ၣ် ကဘၣ်လၢ70ညါယ့ၣ်လံ. သီခါပှၢ်တပၤန့ၣ် ဟဲကွၢ်ဘူးထီၣ်လၢ တၢ်တဲဝဲဒၣ်တၢ်သွၣ်ခိၣ်နၢ်ပၤထဲလံနပၤန့ၣ် ဆ့ၣ်နီၤအါထိးဖဲန့ၣ်လီၤ ဘၣ်ဃးသီခါပှၢ်န့ၣ် တၢ်တပၤန့ၣ် တၢ်တဲဝဲဒၣ်တဟဲလီၤကြီဆိလၢဒူပူၤသဝီပူၤယ့ၣ်ဘၣ် ဒ်သိးလၢမုၢ်ဆါခါန့ၣ်လဲၤလၢပှၢ်ယိၤပူၤန့ၣ် ဟးဒ်သိးပှၤတီထွဲန့ၣ် မုၢ်မ့ၢ်နၤတၢ်မ့ၢ်ခံဒီး အဝဲဟဲက့ၤကွၢ်ဖဲတၢ်သွၣ်ခိၣ်ပၤထဲန့ၣ် မၤဝဲဒၣ်ခဲန့ၣ် တယံာ်တမီၢ်ကဘၣ်ဝဲတနွံဧါ, ဘၣ်တနံၤန့ၣ် ကဘၣ်လၢ မုၢ်နၤတၢ်ခံး ဖဲမုၢ်ဟါလီၤတၢၤဖဲ6နၣ်ရံၣ်ဘျဲၣ်ဘျဲၣ် ဘူးဒီးဖဲ7နၣ်ရံၣ်န့ၣ် ပှၤတၢ်တဲဝဲဒၣ်တဝီသးပှၢ်ဒီး ပှၤဟဲစံၣ်တဂၤနၤဧၢ လၢဟံၣ်ဃီထဲန့ၣ် ပှၤဟဲစံၣ်ညါတူတူတူကိးဝ့တဝီသးပှၢ်, ဝ့တဝီသးပှၢ်, ဒီးမိၢ်တဂၤလီၤတၢ်န့ၣ် ဟဲစ့ၢ်ကီးပသူကီးပတီၤလၢမုၢ်နၤတၢ်ခဲဒီးဘၣ်ဒီးဆၢနီတမံၤလဲၣ် ဘၣ်ဒီးမနုၤလီၤ. ပှၤတၢ်တဲအီၤတဝီသးပှၢ်ဧၢ, အ့ဒ်တၢ်ဒူတၢ်ကိးကၠီၤသးကျီၢ်လံတၢ်တဲအီၤ, ဟါ, တဲမတၤဒုးကၠီၤလီၤ သ့ၣ်ညါဘၣ်တဲဝဲတၢ်ဒူတၢ်ကိးန့ၣ် မ့ၢ်ဘီၣ်ဘီၣ်သိၣ်တၢ်ကဝဲထွံၣ်မံထီမံၤဒ်တယၤတဘၣ်ဘၣ်တၢ်တဲအီၤ, မ့ၢ်အီၤ, ပှၤတဲကတၢၢ်န့ၣ် တဝီသးပှၢ်ဟဲလီၤလံ, ဒီးအိၣ်ဆီဒၢတဖျၢၣ် ဟဲလီၤတုၤဖဲဟံၣ်ခီၣ်ထံးန့ၣ် တၢ်တွဲဒိတကျိးထီၣ်ကျိးလံ, ကျိ, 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 ပှၤဒိတကျိးဖဲန့ၣ်တဖျၢၣ်ဖိန့ၣ် ပှၤဒူဖိသဝီဖိဒုးဟဲလံနၤဧၢ ပှၤဒူဖိသဝီဖိန့ၣ် တၢ်တဲဝဲဒၣ်ဟဲဝဲပြးပြးဟဲတုၤလီၤပလီၢ်ဒၣ်အံၤတဝီသးပှၢ်, ဒၣ်အံၤ ဒိထီၣ်ကျိးလၢမုၢ်နၤတၢ်ခံးဒီး ဘၣ်ဒီးက့မတၤဒုလဲၣ်နၤ, မုၢ်နၤတၢ်ခံးတၢ်ဂ့ၢ်တၢ်ကျိၤအရ့ဒိၣ်မးလီၤ သးဒိထီၣ်ကျိးလီၤ ဖိသ့ၣ်လံၤသ့ၣ်ဧၢ, အအံၤန့ၣ် တဲဝဲဒၣ်မ့ၢ်ဘၣ်ဃးလၢဒီပုၢ်တဂၤန့ၣ် အကျီၢ်မိၢ်တဒုန့ၣ်ဒုး တၢ်ဒူတၢ်ကိးဒုးကၠီၤတၢ်လံ တၢ်တဲအီၤ မ့ၢ်ဘၣ်ဒီးဘီၣ်သိၣ်တၢ်ကွဲး မ့ၢ်ဘၣ်ဒီးမနုၤလဲၣ်မနုၤလီၢ်ဒုးတယၤတဘၣ်ဘၣ်. အဃိန့ၣ် မုၢ်နၤတၢ်ခံးန့ၣ် စံၣ်ထီၣ်ဃ့ၢ်လီၤတဂ့ၤ, ဟးကြီနါစိၤရ့ မုၢ်နၤတၢ်ခံးန့ၣ် အိၣ်လၢတဂၤကစၢ်ဟံၣ်တဂၤကစၢ်ဃီ, တၢ်မၤခဲမုၢ်ဆ့ၣ်မး ကလဲၤစၢ်ကွၢ်နီတဘျီဖိနဟါ, ကိးဖှိၣ်လီၤသုသးန့ၣ် သုလဲၤစၢ်ကွၢ်ထံၣ် မ့ၢ်ကျီၢ်တဒု မ့ၢ်မတဂၤတွံၢ်မတဂၤကၠီ, သုနၢ်ဟူဧါ. ပှၤအုလီၤခိၣ်ဝဲပြးပြးပြးန့ၣ်, ဝါ တဘျီန့ၣ် တၢ်တွဲလၢအကျါဒီးဖါတံၢ်အိၣ်တဂၤဒီးဆ့နၤဧၢ, ပှၤတဝီဖုန့ၣ်ဒီးကွၢ်တဝီသးပှၢ်မ့ၢ်သးန့ၣ် ကဲတၢ်တဲအီၤဒိၣ်ဖု, တၢ်တခါဒုး ဘၣ်ဒီးတၢ်ဂုၤတၢ်ဂၤပၠးလဲၣ် ကဘၣ်ဒီးဘီၣ်သိၣ်တၢ်ကဝဲၤလီၤဒီး, ဘၣ်ဒီးတၢ်ဘီၣ်သိၣ်တၢ်ကဝဲၤမနုၤတၢ်ကဝဲၤသ့ၣ်ညါဘၣ်, ကျီၢ်ကစၢ်ဒိၣ်ဖုဒၣ်တဲဒၣ်လၢဖဲတၢ်ခိၣ်တၢ်ဃၢၤန့ၣ်ဒုး, ပှၤကညီခီၣ်လူၤခီၣ်လီၢ်ဖျါယ့ၢ်မး တၢ်တဲအီၤ မ့ၢ်ဘၣ်သ့ၣ်သ့ၣ်ဒီး ကဘၣ်ဒီးတမျူးတမျးဟါ, အဝဲဟးတွံၢ်ကျီၢ်ဟးတွံၢ်ပနၢ်မုာ်ယ့ၢ်, တမျးနာ်က့သ့ၣ်ဆၢဆၢတဘျီဟဲလၢဒူသဝီဟဲဃုပှၤကျီၢ်ပှၤပနၢ်အိၣ်ယ့ၢ်, အဃိန့ၣ်ဒီး တဲလီၤတံၢ်တဘၣ်ဒီးဘၣ် တထံၣ်လၢမဲာ်သၣ်ချံဒံးဘၣ်ကဲန့ၣ်, ပှၤတဲကတၢၢ်ဘျီဒ်န့ၣ် တၢ်တွဲနီၣ်ထိၣ်ကံၣ်န့ၣ်ဒ်ဟဲလၢပှၤကျါက့, ပှၤကွၢ်ဃီလီၤဖျီတၢ်တဲအီၤဖိဒိၣ်မုၣ် လၢနၤမးတၢ်တဲအီၤထိၣ်ကံၣ်ဒ်တဲ, နဆိကမိၣ်ဆိကမးယ့ၢ်လီၤ တၢ်ဂ့ၢ်တၢ်ကျိၤတခါဒီး သးတဲလီၤတံၢ်တဘၣ်ဘၣ်နၤဧၢ, မ့မ့ၢ်လၢသးတၢ်ထံၣ်တဂၤအံၤဒီး တမ့ၢ်ဘၣ်ဃးဒီးလၢတမျးပၠးလဲၣ်နၤ, ဒီးတမ့ၢ်တမျးဒီးအကဲတၢ်မနုၤလဲၣ် တၢ်တဲအီၤဖိဒိၣ်မုၣ်, သ့ၣ်ညါဝဲဒၣ်တၢ်တဲအီၤဖါတံၢ် ခိးကွၢ်ဆိဘၣ်ကၠီလၢခဲမုၢ်ဆ့ၣ်မးသ့ မ့ၢ်လဲၤစၢ်ကွၢ်မးသ့ တဲလီၤတံၢ်သ့က့ၤတစဲးဖိ, ခါခါအံၤတဲအတဘၣ်တဘၣ် တဝဲထံၣ်မိၢ်လံၤမိၢ်ပှၢ်တဘၣ်ကဲ, နထံၣ်လၢခီၣ်လူၤခီၣ်လီၢ်န့ၣ်သ့ၣ် တၢ်တမံၤဘၣ်တမံၤဘၣ်တခါခါန့ၣ် နထံၣ်လၢနမဲာ်နာ်က့သ့ၣ် နနာ်တသ့ဘၣ် တၢ်တဲအီၤ နမ့ၢ်သ့ၣ်ညါလီၤတံၢ်ဘၣ်န့ၣ် မ့တမ့ၢ်ယဲ, ဝါ တဘျီန့ၣ်လၢအကျါန့ၣ် အိၣ်ဒီးကၠီသးဖိတဂၤက့, ပှၤန့ၣ်အိၣ် 17 နံၣ် 18 နံၣ်အက့, လိၣ်ဘီဘီလံနၤဧၢ, ကၠီသးဖိန့ၣ် ဟဲကနၣ်ဒဲးလၢပှၤကျါက့, အဝဲကွၢ်တၢ်ကလံၤကျါကလံၤကျါ, တဘျီန့ၣ် တဝီသးပှၢ်န့ၣ် တဲဒၣ်န့ၣ် ကဲ တၢ်တဲအီၤဖိသၣ်လံၤသ့ၣ်, ခါခါန့ၣ်လၢသဝီဃၢၤဘူးဒီးလၢတၢ်သွၣ်ခိၣ်ကပၤန့ၣ်, သီခါပှၢ်ဟဲကွၢ်ဖဲန့ၣ်တပၤ တၢ်တဲအီၤ, အဃိန့ၣ် အဝဲတဲဒၣ်လၢဒူပူၤသဝီပူၤဒ်ဘၣ်သ့ၣ်ဒီးတၢ်ဒူတၢ်ကိးဒ်ကကဲထီၣ်သး အဃိန့ၣ် ပလီၢ်သူပလီၢ်သးနဟါ, တဲယဲန့ၣ်ဝံၤလီၤန့ၣ် ကၠီသးဖိန့ၣ် ကွၢ်တၢ်ကလံၤကျါကလံၤကျါဝဲန့ၣ် ဖဲအဝဲ အတဝီဃၢၤန့ၣ် အိၣ်ဒီးဖၠၣ်အူလီၤမး တၢ်မၤသီခါပှၢ်န့ၣ် တဟဲကွၢ်ဝဲဒၣ်ဘၣ်. တဘျီန့ၣ် မ့မ့ၢ်လၢနီၣ်ထိၣ်ကံၣ်န့ၣ် ကွၢ်ကၠီသးဖိတဖၣ်အံၤ တၢ်ကွၢ်တၢ်ကလံၤကျါကလံၤ ခဲလၢာ်တၢ်တဲအီၤပုၢ်ဒ့, နတၢ်ဂ့ၢ်တၢ်ကျိၤမတၤဒ်လဲၣ် တဲတၢ်တဲအီၤနီၣ်တဲ, တၢ်ဝဲကွၢ်တၢ် နတဲနတတဲဘၣ်ဟါ, ပှၤကၠီသးဖိန့ၣ် တၢ်တဲအကိာ်ဘိလိၤန့ၣ် အိၣ်လၢပကၠီၣ်ဖးဒိၣ်တပျံၤယဲနၤ, ပကၠီၣ်ဖးဒိၣ်တပျံၤန့ၣ် မ့ၢ်သီခါဂီၤ မ့ၢ်ဘၣ်ဃးလၢထိးမဲအမနုၤမဲအီၤဒီး ကဲလီၤသးဝါကျါပာ်အံၤလီၤ ဖီလီၤဝဲပကၠီၣ်တဘိန့ၣ်, ကဲ နီၣ်ထိၣ်ကံၣ်တၢ်တဲအီၤ နကတဲတတဲဧါ နမ့ၢ်တအါနတၢ်ခိၣ်ဘၣ်နထံၣ် ယယီၢ်ဒ့လိၤအိၣ်လၢဒီတၢ်အူတၢ်ပီတဘ့ၣ်, ယကသိၣ်ဝဲတဲာ်ဘၣ်ဃးလၢ နပကၠီၣ်တဘိန့ၣ်နီၤ တၢ်တဲအီၤ, တဲဝဲနီၣ် ယကတဲယကတဲတဲဝဲဒၣ်, အဝဲယူးယီၣ်ပာ်ကဲနီၣ်ထိၣ်ကံၣ်က့, တဲဝဲဒၣ်တမ့ၢ်ဘၣ် တၢ်တဲအီၤမုၢ်ဂၤသ့ၣ်ဖါတံၢ်သ့ၣ်, ဖဲမုၢ်ဘၣ်လီၤ တဝဲတချုး အဝဲဒၣ်ဖဲမုၢ်ဘၣ်လီၤ 1 နၣ်ရံၣ် 2 နၣ်ရံၣ်န့ၣ်, သးလဲၤဆှၢန့ၢ်သီခါပှၢ်တပၤန့ၣ် အဝဲဒၣ်အတၢ်အီၣ်တၢ်အီက့ၤ ဒီးတၢ်ဖိတၢ်လံၤထံဖိနိဖိလါဖးဖိမနုၤဖိန့ၣ်, တၢ်မုာ်သးလဲၤန့ၣ် တၢ်တဲဝဲတချုးတုၤဘၣ်န့ၣ်ဒီး သးနၢဝဲဒၣ်တၢ်သွံၣ်တၢ်သွဲနၤဧၢ, သးနၢဝဲတၢ်သွံၣ်တၢ်သွဲ သးလဲၤန့ၣ် စုကၠီၣ်စုကၠီၣ်ယဲ, ဒီးသီခါတပၤန့ၣ် အိၣ်ဝဲဖဲပ့ၢ်ပိာ်ပူၤ ဖဲပှၤဆ့ၣ်နီၤအါထိးအလီၢ်န့ၣ် အိၣ်ဝဲဖဲပ့ၢ်ပိာ်ပူၤန့ၣ် သးကွၢ်အဖျါရှဲရှဲတရှဲရှဲ, သးလဲၤကၠီၤန့ၢ်တၢ်ဖိတၢ်ဝံၤန့ၣ် သးကွၢ်လၢတၢ်ကတီၢ်ထဲန့ၣ် အတၢ်ဘျးလီၤဝဲတၢ်ဘီလီၢ်လံၤတဘ့ၣ်န့ၣ်, ဒ်သိးတၢ်စဲးဒီးတၢ်သွံၣ်ယဲ, အဃိန့ၣ် တၢ်နၢပှၢ်ထီၣ်ဖဲန့ၣ် ဟုဟုဟုန့ၣ်ဒီး သးတူၢ်ဘၣ်ဒ်သိးလၢသးဘ့ၣ်ကစၢ်ကုကစၢ်, အဃိန့ၣ် သးက့ၤဖျဲၣ်မး တၢ်ဂ့ၢ်တၢ်ကျိၤန့ၣ်က့နီၤ လီၤတိၢ်လီၤဆီတအိၣ်ဘၣ် တၢ်တဲအီၤနီၤ ပှၤ ဖဲန့ၣ်တဖျၢၣ်ဖိလီၤန့ၣ် နီၣ်ထိၣ်ကံၣ်န့ၣ် ဆိကမိၣ်တၢ်ဃဲ ဃဲ ဃဲ, ကဲ မုၢ်ဂၤသ့ၣ်ဖါတံၢ်သ့ၣ်, ကနၣ်ဒ်သိးလၢပုၢ်ဒ့ရၤတဲတၢ်သိးဒံးဘၣ်ဒီးသီခါတပၤဒီး တမ့ၢ်လၢသီခါဆံးဆံးဘၣ် တၢ်တဲအီၤ, ပှၤဒူဖိသဝီဖိဒီးတဝီသးပှၢ်သ့ၣ်မတၤဒီးကျိၣ်မဲာ်ကျိၣ်နါဖဲလဲၣ် တၢ်တဲအီၤဖိဒိၣ်မုၣ်, နဟးတဲကြီနါကၠီတဂ့ၤ တၢ်တဲအီၤတ့ဒဲးမုၢ်ဂၤဒဲး, ကုဒီးတၢ်ဒဲးတိၢ်တၢ်ဒဲးဘးကအီၣ်ဘၣ်ဖုးနၤ, ဒီးသီခါသီခါတမ့ၢ်သီခါဆံးဆံးဒီးကဲထီၣ်သီခါမတၤဒုလီၤ. တဲဝဲဒၣ်မ့မ့ၢ်ဒ်သိးသးပလၢၢ်ဘၣ်ဒ်သိးသးကနၣ်ထံအီၤဒ်န့ၣ်, တၢ်လၢသီခါဆံးဆံးဒ်သိးလၢဝၣ်နုာ်န့ၣ် အဝဲသ့ၣ်သ့ၣ်န့ၣ် အိၣ်လၢကၠီလၢဖၠၣ်လီၤ. တဟးလၢခ့ပူၤလၢပှၢ်ပူၤလၢၤဘၣ်. ဒ်သိးလၢဝၣ်မ့ၢ်ထွဲမး အဝဲသ့ၣ်ဟးတီထွဲယဲန့ၣ်တဘျီတဘျီ, အအံၤဒီးအဝဲဟဲဒၣ်န့ၣ်တဘျုးနံၤတဘျုးသီလၢတထံၣ်လၢဟဲလီၤကြီဆိလၢဒူပူၤလၢသဝီပူၤယံၤဘၣ်. တဲခံမံၤတမံၤန့ၣ်, တၢ်လၢပှၤအၢပှၤသီတနီၤနီၤ တၢ်အူတၢ်ပီသရၣ်သ့ၣ်မ့ၢ်ဂ့ၤ, တမျၢ်သ့ၣ်မတၤသ့ၣ်မ့ၢ်ဂ့ၤန့ၣ်, အဝဲသ့ၣ်န့ၣ်သ့ၣ်ညါလၢတၢ်လၢသီခါန့ၣ် ပှၤယီၢ်ပှၤပာ်ကဲဝဲဒၣ် ပှၤဘူၣ်ပှၤဘါဝဲဒၣ်. တနီၤနီၤန့ၣ် အဝဲကးထီၣ်န့ၢ်န့ၢ်ဆူၣ်သီခါတၢ်ဘီလူၤတကျိအခိၣ်က့န့ၣ်တၢ်လီၤ. တမ့ၢ်လၢသီခါဆံးဆံးဘၣ်. မ့မ့ၢ်လၢသီခါဆံးဆံးဒီး ပယီၢ်ပာ်ကဲပာ်ဘါလီၤမး, တၢ်မၤတၢ်သ့ၣ်တဖၣ်န့ၣ် ဟဲကဲထီၣ်သးအိၣ်. အဃိန့ၣ်, လၢသီခါတူာ်သ့ၣ်တဖၣ်န့ၣ်အဃိန့ၣ် ပှၤဘၣ်သံဘၣ်ဂီၢ်, ဒီးပှၤဘၣ်နးဘၣ်ဖှီၣ်အိၣ်လီၤ တၢ်တဲအီၤ. တၢ်မၤသးတၢ်ဆိကမိၣ်မ့ၢ်တကမၣ်ဘၣ်ဒီး ကနၣ်ဒ်သိးလၢပုၢ်ဒ့ဂၤတဲဝဲဒၣ်အသိးန့ၣ်, သီခါတပၤန့ၣ် ကဘၣ်မ့ၢ်ဒ်သိးလၢညါပှၤဂဲၤတၢ်တၢ်အူတၢ်ပီသရၣ်တၢ်အူတၢ်ပီဒီတဂၤညါလီၤ. အဝဲသ့ၣ်န့ၣ် ကးထီၣ်တၢ်ဘီ ဒ်သိးလံၣ်အီၣ်လီအီၣ်ပှၤညီကန့ၢ်အဂီၢ် ကကွဲန့ၢ်လွဲန့ၢ်ပှၤညီကညီအဂီၢ်လီၤ တၢ်တဲအီၤ. ပှၤကနၣ်ညါပြးပြးပြးနၤ ပှၤနးတစဲးစဲး တနးတစဲးစဲးနၤဧၢ. ကဲ, တမံၤတမံၤဒီးတဝီသးပှၢ်တၢ်မ့ၢ်န့ၣ် တမံၤမံၤဒီးက့ၤလၢတဂၤ ကစၢ်ယွၤကစၢ်ဃီတခီ, ခဲမုၢ်ဆ့ၣ်မုၢ်ဝါထီၣ်မ့ၢ်တုၤဒီး ပကလဲၤစၢ်ကွၢ်က့ၤဝဲဒၣ် တၢ်လီၢ်တၢ်ကျဲဖဲန့ၣ်တဘျီဖိတၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် တကၢထီၣ်ခံဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ပှၤက့ၤတုၤတဂၤကစၢ်ဟံၣ်တဂၤကစၢ်ဃီန့ၣ် တၢ်တနၤဒီးတၢ်တကဲသးတၢ်နီတမံၤယဲဘၣ်. တၢ်တဲပၢၢ်တုၤလၢမုၢ်ဝါထီၣ်တဂီၤနၤ, ပှၤပၢၢ်တုၤလၢမုၢ်ဝါထီၣ်တဂီၤတဂီၤန့ၣ် ဖဲန့ၣ်မုၢ်ဝါထီၣ်တုၤဖဲန့ၣ်မုၢ်ဟဲထီၣ်လၢတၢ်လူၢ်ချၢန့ၣ် ဂီၤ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 နၤဧၢ. တဘျီန့ၣ် ပှၤဟဲအိၣ်ဖှိၣ်ရိဖှိၣ်လၢတဝီသးပှၢ်ဟံၣ်ခီၣ်ထံးန့ၣ်ဒီး အိၣ်နွံဂၤဃိးဂၤညါက့ၤနၤ, လၢအကျါလၢပာ်ဝဲဒၣ်ဒီးကၠီသးဖိတဂၤန့ၣ်က့ၤ ပှၤတဘျီန့ၣ် ကဲလဲၣ် ပှၤတဲအီၤတဝီသးပှၢ်, လီၤဒီးယၤတၢ်တဲအီၤ, ပှၤတဝီသးပှၢ်ကွၢ်လၢ်ကဲ, တၢ်တဲအီၤဖိဒိၣ်မုၣ်ဖိဒိၣ်ခွါ, ဘၣ်ဃးလၢဒိၣ်ဖုသ့ၣ်မတၤ ပှၤဝံသးစူၤနၤ တၢ်ညါတချုးဒိၣ်ဒိၣ်နၤ ဘၣ်လဲၤကွၢ်ထီၣ်လၢဃုာ်ပူၤလၢကျိာ်ပူၤဒီး, တမံၤတမံၤဒီးကဲ, မုၢ်အဝဲဒၣ်ဖိဒိၣ်မုၣ်နီၣ်ထိၣ်ကံၣ် တံၤဒဲး မံၤမံၤဒီး နဲဒၣ်ဒ်ဝဲပာ်ဂံၢ်ပာ်ဘါနၤလၢပှၤကျါဒီး နလဲၤစၢ်ကွၢ်စၢၤဒ်နၤဟါ, ဒ်လဲၣ်ဒ်လီၢ်ဒီး ကွၢ်ထွဲပှၤဒူဖိသဝီဖိယံၤအီၤ ပှၤပာ်ဂံၢ်ပာ်ဘါနၤလီၤ ဖိဒိၣ်မုၣ်ဧၢ. နီၣ်ထိၣ်ကံၣ်ဒီးကနၣ်ဒီးဃဲဃဲ အၢ ယၤတၢ်တဲအီၤပၢ်တံၢ် မ့မ့ၢ်ကဲန့ၣ်ဒ်ဘၣ်နီတမံၤလဲၣ် နလဲၤမ့ၢ်တချုးဘၣ်နီတမံၤ ကဲဒူဖိသဝီဖိသ့, တမံၤတမံၤခဲလၢာ်ကျီၢ်ကစၢ်, တၢ်က့ၤတဝံဒီးနကျီၢ်န့ၣ် ဖဲလဲၣ်တကပၤလဲၣ်တၢ်တဲအီၤ တၢ်တဲအီၤလၢသးအံၤကရၢၢ်လီၢ်ခံလၢနပၤန့ၣ်, တဘျီန့ၣ် ပှၤလဲၤပၠးဝဲကျီၢ်ကစၢ်န့ၣ်ခံန့ၣ် ပှၤလွဲ လွဲလွဲလွဲလီၤန့ၣ် လွဲတုၤလၢကျီၢ်ကရၢၢ်န့ၣ် ပှၤဝဲတဲဒၣ်, အကျီၢ်တဒုန့ၣ် တၢ်က့ၤတွံၢ်န့ၣ် အခီၣ်ထံးခီၣ်ဘိခါဒီး ပှၤကညီအခီၣ်လီၢ်ဖျါနၤဧၢ, ပှၤပှၤကညီဒီးအခီၣ်လီၢ်ဖျါနၤ တၢ်မၤပှၤကညီအခီၣ်လီၢ်တခါန့ၣ် ဒ်သိးလၢအခီၣ်လီၢ်န့ၣ် လီၤယီၤနၤဧၢ တဒၢးခီၣ်ဖံးဘၣ်, တခံမံၤတမံၤန့ၣ် အခီၣ်တခါခါဒီး ပှၤခါထီၣ်ဖးလဲၢ်ဖးလဲၢ်, ဒ်သိးပှၤကရီကဒါပှၤညိတခွ့က့န့ၣ်နၤဧၢ, ပှၤနီၣ်ထိၣ်ကံၣ်န့ၣ် ကွၢ်လီၤဝဲဃဲဃဲဃဲကဲတၢ်တဲအီၤဖါတံၢ် တမံၤတမံၤန့ၣ် ကလဲၤလူၤပျံၤဆိဘၣ်စၢၤတၢ်ခီၣ်လီၢ်တခါအံၤ, ဘၣ်ဆၣ်သနာ်က့န့ၣ် သုမ့ၢ်လဲၤန့ၣ် သုဘၣ်ကနၣ်သးကလုၢ် တၢ်တဲအီၤဟးမၤကြီနါကၠီတဂ့ၤနီၤ, တၢ်မ့ၢ်တဲန့ၣ်သုလၢသူန့ၣ်သူဝါန့ၣ်ဝါ ပှၤတဲဒၣ်ကဲဒၣ်ပိာ်မုၣ်နာ်ကသ့ၣ်ဒီး နမ့ၢ်အိၣ်တၢ်သညူးသပှၢ်ဒီး လၢလီၤယီၢ်ပာ်ကဲန့ၣ် ပှၤအဲၣ်ဘၣ်နၤ ပှၤကွံဘၣ်နၤ ပှၤယီၢ်ပာ်ကဲနၤအိၣ်လီၤမးတၢ်န့ၣ်. တဘျီန့ၣ် နီၣ်ထိၣ်ကံၣ်န့ၣ် ထီၣ်တၢ်ဖဲပှၢ်ပူၤန့ၣ် လူၤပျံၤဝဲကျီၢ်တဒုန့ၣ်အခီၣ်လီၢ်န့ၣ် ပှၤဘျီန့ၣ် ပှၤလဲၤပျံၤဝဲနီၣ်ထိၣ်ကံၣ်အခံဒီးကံၣ်ဒီးလိၤန့ၣ် ဖးပျဲလွဲတလွဲ လွဲတလွဲ လွဲတလွဲနၤ ဝဲတၢ်တွဲတၢ်ခီၣ်လီၢ်န့ၣ် တၢ်က့ၤကွဲန့ၣ် ယံာ်ထီၣ် ယံာ်ထီၣ် ယံာ်ထီၣ်တဝီဒီးဖးယံာ်ယံာ် တ့ၢ်တၢ်မၤလိာ်ဒီဒီနၣ်ရံၣ်နၤဧၢ, တဖျၢၣ်ဖိန့ၣ်လၢ မုၢ်ဒီးခိၣ်န့ၣ် တၢ်အၢခံးလီၤလံ, တၢ်ဘၣ်လၢတၢ်စူၤကျါယဲန့ၣ် တၢ်အၢအၢမၤညါခံးယုၢ်ကျါနၤဧၢ, ကလံၤဟဲမၤဟူ ဟူမူခိၣ်တစူၤဒံးဘၣ်, တၢ်အၢခံးလီၤကဲန့ၣ်လီၤ. ဝဲ ပှၤဒူဖိသဝီဖိကွၢ်ဒီးအၢဒီး မုၢ်တဘ့ၣ်ဒီးကိၢ်လီၤ မူမူနီၢ်နီၢ်ဒီး ခါခါအံၤခံးလီၤညါယုၢ်ကျါဖဲလဲၣ်နၤ. ကဲ နီၣ်ထိၣ်ကံၣ်တၢ်တီတဲအါတဲကၢ်လံ လဲၤပျးဒီးတၢ်ခီၣ်လီၢ်ထံဒီး တဘျီဝဲလွဲလွဲဒီးတဖျၢၣ်ဖိန့ၣ် လူၤတၢ်မညါန့ၣ် ကလံၤတဲာ်လီၤညါဃူ ဒ်အတၢ်နၢစံလၢတၢ်သွံၣ်တၢ်သွဲနၤဧၢ. တဘျီန့ၣ်နီၣ်ထိၣ်ကံၣ်န့ၣ် တၢ်တဲကဲ ဖါတံၢ်သ့ၣ်ကၠီသ့ၣ် ကွံသ့ၣ်ဝဲသ့ၣ် ကတဲာ်ကတီၤတဘၣ်သုကျိချံပှၤသၣ်နီၤ, သုနၢဘၣ်တၢ်သွံၣ်တၢ်သွဲယၤ တၢ်တဲအီၤ နၢဘၣ်မၢ် တၢ်တဲအီၤဖိဒိၣ်မုၣ်, ကဲ မ့ၢ်န့ၣ်ပကလဲၤကစီၤညါ ကယီကယီ တၢ်တဲအီၤ. တဘျီန့ၣ် အဝဲသ့ၣ်လဲၤကစီၤတၢ်ကိညီ ကိညီ ကိညီတဖျၢၣ်ဖိလၢ တၢ်မဲာ်ညါန့ၣ် ထံၣ်ဝဲကျီၢ်တဒုန့ၣ် အတၢ်သံဝဲဖဲန့ၣ်နၤ. ပှၤကျီၢ်တဒုန့ၣ်အသံန့ၣ် တၢ်တဲ ဟၢဖၢလီၤလဲၤမနၤလီၤလဲၤ မ့ၢ်ဘၣ်ဃးလၢအဖံးအညၣ်ဒ်လီၤမၢ်ညါဖဲန့ၣ် တကဘျၣ် တကဘျၣ် တကဘျၣ်နၤဧၢ ဝါ ကျီၢ်ကစၢ်ထံၣ်က့ၤအကျီၢ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ် တၢ်ဘၣ်မနုၤဃိလဲၣ် ဒ်သိးလၢညါပမိၢ်ပၢ်ဖံဖုအစိၤခါ ပှၤထဲလၢပှၤထဲစ့ထဲလီၢ်န့ၣ် ပှၤမၤဝဲသူလၢကျီၢ်ဖိပနၢ်ဖိလီၤ. ဒီးလၢကါလိာ်ကတဲာ်မနၤကတဲာ် ပှၤထဲလၢစဲးမနၤစဲးတအိၣ်ဘၣ်. အဃိန့ၣ် ကျီၢ်ပနၢ်သ့ၣ်မတၤန့ၣ် အလုၢ်အပှ့ၤဒိၣ်မး. အဃိန့ၣ် တၢ်တဲပှၤကျီၢ်ကစၢ်သးဘၣ်ဖှီၣ်ကၠီၣ်နၤ တၢ်မုာ်မၤတဘၣ်နၤ. နီၣ်ထိၣ်ကံၣ်န့ၣ် ဟဲဃီၤဖြီဖြီကွၢ်ဖဲတၢ်ခိၣ်တၢ်ဃၢၤန့ၣ် တၢ်တဲဝဲဒၣ် ထံၣ်ဒၣ်ပှၤကညီခီၣ်လူၤခီၣ်လီၢ်န့ၣ် အတၢ်က့ၤတၢ်မဲာ်ညါတကုာ်န့ၣ် အတၢ်ကဲထီၣ်က့ၤလၢဘီသိၣ်ခီၣ်လီၢ်နၤဧၢ. ပှၤဘီသိၣ်ခီၣ်လီၢ်ဒီးတအ့ၣ်ဘၣ်နၤ ကွၢ်လၢအပိၢ်စါန့ၣ်ဘၣ်ဒီး ကဘၣ်ဖးဒိၣ်ဒီး ဘၣ်လၢဃုပျၢ်နွံပျၢ်လၢညါလီၤနၤ. ဘီသိၣ်ဃုပျၢ်နွံပျၢ်ဒီး နဲနၤဝဲလဲၣ်နၤ ဖးဒိၣ်တဒုနၤဧၢ. ကဲ နီၣ်ထိၣ်ကံၣ်တၢ်တဲအီၤ ကဲဖါတံၢ်သ့ၣ် ကျီၢ်တဒုန့ၣ်အိၣ်ဒီးဖဲ တမံၤမံၤနမၤတဘၣ်လၢၤဘၣ်. ကလူၤပယၤဆီပယၤယတၢ်တဒုခံဒဲး တဘျီန့ၣ် အဝဲသ့ၣ်န့ၣ်ဖျီကဒီးဆူညါနၤ. အဝဲသ့ၣ်သ့ၣ်န့ၣ်လွဲၤတလွဲၤ လွဲၤတလွဲၤတဖျၢၣ်ဖိဒ်သိးလၢ တၢ်မ့ၢ်တၢ်သီၣ်တၢ်ဖျိဖျါ ဖျၢၣ်ဖိန့ၣ် ပှၤဆဲးထီၣ်နၢ်ကုလၢနၤ. လၢဆဲးထီၣ်နၢ်ကုန့ၣ် ဖျၢၣ်ဖိန့ၣ် မူခိၣ်ဖုၣ်လီၤလံ ဖုၣ်လီၤညါရီၤ ရီၤဖြါဖြါ ဖျၢၣ်ဖိန့ၣ် မူခိၣ်ကၠီဝံၤလံနၤ. ဝဲ မူခိၣ်စူၤလၢန့ၣ်ဒီး ပှၤဒူဖိတဝီဖိသ့ၣ်န့ၣ် ဝဲကွၢ်တၢ်တယာ်တၢ်ခိၣ်တၢ်ခံတဘၣ်နၤ. မူခိၣ်စူၤတမ့ၢ်စူၤညါဟီၣ်ဟီၣ်စူၤဖးဒိၣ်ဘၣ် ဒ်သိးဖုၣ်လီၤဒိၣ်ထီၣ်တစဲးဖိယဲနၤ. ကဲ နီၣ်ထိၣ်ကံၣ်တၢ်တဲအီၤ တဘၣ်လိၣ်လဲၤလူၤတဖိဒံးရ့ၣ်နီၤ တၢ်တဲအီၤ. ပှၤတဲကတၢၢ်န့ၣ် ပှၤကျီၢ်ကစၢ်န့ၣ် ညီလိာ်တၢ်မဲာ်ညါလံနၤ. ပှၤဘၣ်ဒီးဝဲသူၣ်တမုာ်သးတမုာ် အသူၣ်ဒိၣ်သးဖျိးလၢအကျီၢ်သံယနၤ. ဟ့ နီၣ်ထိၣ်ကံၣ်တၢ်တဲအီၤ ဖါတံၢ်လဲၤဒံးရ့ၣ်ဒီးဝဲ ဟၢဒီး ဖိဒိၣ်မုၣ်ခိးချၢဘၣ်တဲဝဲ ဖျိးထီၣ်ဖျိးထီၣ်တဝဲဒၣ် တၢ်သီၣ်ဖဲတၢ်မဲာ်ညါ ပြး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 ဒီး မ့ၢ်ကဘၣ်မ့ၢ်ဒၣ်ပှၤဃုာ်တၢ်ဘျါတၢ်တဂၤန့ၣ်လီၤ တၢ်တဲအီၤ. ယမ့ၢ်ထံၣ်ဒီးယဟးဒီးကျိလၢနကွၢ်ဒီးဂ့ၤ ဝ့ၢ် နီၣ်ထိၣ်ကံၣ်ကွၢ် ကဲတၢ်တဲမုၢ်ဖါတံၢ်သ့ၣ် ဝံသ့ၣ်ဝဲသ့ၣ်ညီတခီတဝဲဒၣ် လဲၤလူၤပျးဖါတံၢ်န့ၣ်ခံန့ၣ် တဝဲပျၢ်လိာ်က့န့ၣ်တဂ့ၤ. ပှၤဖါတံၢ်န့ၣ် တ့ဒၣ်တၢ်မဲာ်ညါ ပြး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 နၤ. ယၤဖိန့ၣ် တၢ်တဲဝဲဒၣ် နီၣ်ထိၣ်ကံၣ်န့ၣ် လဲၤကံၣ်လဲၤကံၣ်လဲၤကံၣ်လီၤန့ၣ် တၢ်သ့ၣ်လၣ်ဝၣ်လၣ်ဒီးတၢ်စူၤတၢ်အုၣ်ယၤန့ၣ် ကွၢ်တၢ်ဖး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  ရှဲရှဲတစဲးစဲးနၤ. ဖျၢၣ်ဖိန့ၣ် နီၣ်ထိၣ်ကံၣ်န့ၣ် လဲၤကံၣ်ဖဲန့ၣ် ဖျၢၣ်ဖိဒီးဖါတံၢ်န့ၣ် လဲၤကံၣ်ဖဲလဲၣ်ဖဲလဲၣ်တယာ်က့ၤတဘၣ်လီၤနၤ. နီၣ်ထိၣ်ကံၣ်န့ၣ် ပတုာ်ညါဖရူ ဒီးမူခိၣ်စူၤမူခိၣ်အုၣ်လီၤ ခီၣ်လူၤခီၣ်လီၢ် နကွၢ်က့ၤတဖျါလီၤနၤ. ဝ့ၢ် တဘျီကၠီသးဖိန့ၣ် ကွၢ်ထီၣ်ဖျိး တၢ်တဲအီၤနီၤ ဒီးဖါတံၢ်န့ၣ် လဲၤကံၣ်ကျဲဖဲလဲၣ်တကပၤလီၤ. ပှၤတယာ်တဘၣ်လီၤဘၣ်နၤ တၢ်တဲအီၤ နီၤရဲ ဖျၢၣ်ဖိန့ၣ်လၢတၢ်မ့ၢ်တၢ်ကိးပိာ်သူသီၣ်လံ သီၣ်လံန့ၣ် သီၣ်လံန့ၣ်ဝဲ ကဲ လဲၤကံၣ်လူၤ လဲၤကံၣ်လူၤ. ကၠီဖိန့ၣ် လဲၤကံၣ်လံ လဲၤကံၣ်ဒီးလဲၤကံၣ် လဲၤကံၣ်ဒီးလဲၤကံၣ်န့ၣ် တဖျၢၣ်ဖိန့ၣ် ကွၢ်တၢ်လၢတၢ်မဲာ်ညါန့ၣ် ဒီးတၢ်ပတဲမၤမူခိၣ်ဖုၣ်လီၤ ပြဲးပြဲး ကွၢ်တၢ်လၢတၢ်မဲာ်ညါဖးယံာ်ဖိညါန့ၣ်နၤ ဖါတံၢ်န့ၣ် အတၢ်ဆဲးဒီးတူၢ်လီၤဝ့ၢ် နီၣ်ထိၣ်ကံၣ်န့ၣ် တၢ်တဲအီၤ လဲၤကံၣ် လဲၤကံၣ်. ဖျၢၣ်ဖိလဲၤဖဲထွဲဒီးခီၣ်တခါခံခါန့ၣ် ပှၤကံၣ်ထီၣ်ဖဲတၢ်ကရီထံအဖရူ မ့ၢ်ကၠီၤသူကၠီၤဝါကွၢ်တချုးနၤ ပှၤညိဖျဲၣ်မးနၤဧၢ ပှၤတဂၤန့ၣ် တဘျီဖးပျဲၢ်လဲၤကံၣ်တူၢ်တူၢ်တူၢ် လဲၤကံၣ်တုၤလီၤန့ၣ် ကွၢ်တၢ်ဖါတံၢ်န့ၣ် တၢ်တဲသးနါပှၢ်လီၤလဲၤနၤ ကိးယူၢ်ဘိန့ၣ်ညါဝဲန့ၣ် ကၠီန့ၣ် ဖါတံၢ်န့ၣ်လီၤညါဘြီ ဝ့ၢ် နီၣ်ထိၣ်ကံၣ်ကွၢ်ဒီးတၢ်ပာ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 ် ဖါတံၢ်ဧၢ တဲနၤလံတၢ်မ့ၢ်လဲၤလဲၤဒ်သိးက့ၤက့ၤဒ်သိး နၢ်ပူၤနၢ်တ့ၤတအိၣ်ဘၣ် တၢ်အံၤဒ်မၤက့ၤယလဲၣ်နၤ. အဒီးပှၤဒူဖိတဝီဖိဟဲပျးခံန့ၣ် ပှ့ၢ်ကၠီထံသးမၤက့နၤဧၢ ဒီးတၢ်တဲအီၤ ဖိဒိၣ်မုၣ် တၢ်က့ၤထီၣ်စံၣ်ဝံၤတခါန့ၣ် မတၤဒုလီၤ ဟါ ကွၢ်ဘၣ်ချုးလၢနၤ တၢ်တဲအီၤ. ပှၤတဝဲဒၣ်သးနာ်က့သ့ၣ် သးကွၢ်တချုးယဘၣ် တၢ်တဲအီၤ ဖါတံၢ် သးကွၢ်တၢ်တခါန့ၣ်ဒ် လဲၤမၤဘီဘီဘီ ဘီသိၣ်ဧါ မ့ၢ်တၢ်ဘီဧါ တယာ်က့ၤတဘၣ်တဝၢ်နၤဒီး မူခိၣ်ကၠီအူလီၤယဲယဲန့ၣ် ပှၤတဃဲး ကဲ တမံၤတမံၤဂ့ၤန့ၣ် တၢ်တဲအီၤ ဖါတံၢ် ကျီန့ၢ်သ့ၣ်ကျီန့ၢ်ဝၣ် ပက့ၤယီၤက့ၤဖါတံၢ်ရၤကၠိ တၢ်တဲအီၤ. တၢ်ဝဲဒုဒီးတၢ်စူၤတၢ်အိၣ်ဒု လူၤဖးထီဒုတချုးဘၣ် ဒီးခံမံၤတမံၤန့ၣ် ပှၤတဂၤဒု ဟဲလီၤစ့ကျီၢ်ဖဲမဟါကီး အံၤအီၣ်ကျီၢ်ဒုဝံၤလံ တကးဒီးမၤသံဒီးပှၤကညီန့ၣ် မၤဆူၣ်ဒီးအဂံၢ်အဘါလီၤ တၢ်တဲအီၤ ဒ်သိးအသးနံၣ်သးလါသ့ၣ်မတၤန့ၣ် ကထီထီၣ် ခဲမနၤကီးဒု ယဆိကမိၣ်န့ၣ် ကဘၣ်ဟဲလီၤဂဲၤပှၤဒူဖိသဝီဖိဒုသပှၢ်ကတၢၢ်လံ. ကဲ အံၤဒုပက့ၤကတဲာ်ကတီၤတဘၣ်ပသးအီၤ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် ယီၤကျီထီၣ်န့ၣ် သ့ၣ်ဖိဝၣ်ဖိန့ၣ် ပှၤတၢ်တဲလၢယီၤထီၣ်ပှၤသံကၠိၣ်တၢ်န့ၣ် အဝဲဟဲက့ၤဝဲန့ၣ် ဟဲက့ၤ ဟဲက့ၤ ဟဲက့ၤလီၤဖးဖီန့ၣ် ဒ်သိးလၢလီၢ်ခံန့ၣ် တၢ်သီၣ်တၢ်ဖျိပြး နီၣ်ထိၣ်ကံၣ်န့ၣ် ကွၢ်လီၢ်ခံလံနၤ. ကဲတၢ်တဲအီၤ ဖါတံၢ် က့ၤတခီတၢ်တဲအီၤ သးကကွၢ်လီၢ်ခံလံတပၤ မ့ၢ်ဟဲဒ်သးကယၤတကျိဒံး တၢ်တဲအီၤ. နီၣ်ထိၣ်ကံၣ်န့ၣ် သုးလီၤလီၢ်ခံရဲၣ် ရဲၣ် ရဲၣ်လီၤန့ၣ် ကွၢ်ဒီးတနၢ်ဟူတၢ်သီၣ်တၢ်သဲလၢၤဘၣ်. ပျဲဝဲဒီးလၢတၢ်ထိၣ်န့ၣ် ကၢ်တံၢ်ညါ တူၢ်ကျူၣ် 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 လၢသ့ၣ်ကျါဝၣ်ကျါန့ၣ် ဒီးမူခိၣ်ဖှံလီၤညါ ပြဲး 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 ပြဲးန့ၣ် တၢ်ချ့ဒီးချ့ယဲ ကဲဒၣ်က့ၤတၢ်တဲအီၤ ဖါတံၢ် က့ၤကရီ က့ၤကရီ တၢ်တဲအီၤ. မ့ၢ်သးကစၢ်တဂၤဂီၢ်ဒီးတဘၣ်နီတမံၤဧါ သုအဂၤပှဲၤ အဂၤအါပျဲယဲယဲဒ်ဘၣ်သ့ၣ်ဒီးသးကွၢ်တတကုာ်ဘၣ်တဝဲဒၣ်. ပှၤ တဲကတၢၢ်န့ၣ် ဘီသိၣ်တဒုန့ၣ် တၢ်က့ၤစ့ၣ်တဖိလၢတၢ်မဲာ်ညါန့ၣ်ဒီး က့ၤစ့ၣ်တဖိလၢတၢ်မဲာ်ညါန့ၣ် တၢ်ဒၣ်ကတဖိဒီးပှၤသဝီဖိမ့ၢ်တဂၤဒီး ဝဲနီၣ်ထိၣ်ကံၣ်ဒီးမဲာ်သၣ်ချံလဲၣ်ဒီးက့နၤ, တမ့ၢ်လၢတၢ်ယံၤထၢၣ်န့ၣ်တဲဝဲန့ၣ် နီၣ်ထိၣ်ကံၣ်န့ၣ် ပညိၣ်ဒီးကျိန့ၣ် ကျိပာ်အိၣ်ဒီးလံနၤ လၢကျိပာ်အိၣ်န့ၣ် ဘီသိၣ်ဒုန့ၣ် ပှၤခိးပသူနၤ ဖျီဖဲတပှီၤကျါန့ၣ် ဘြီ တိၢ်ဖိန့ၣ် နီၣ်ထိၣ်ကံၣ်န့ၣ် လဲၤစံၣ်ညါတူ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 န့ၣ် နီၣ်ထိၣ်ကံၣ်န့ၣ် ထုးထီၣ်ဝဲဒီတၢ်အူတၢ်ပီန့ၣ် လဲၤစံၣ်တဖိလံနၤ, ဝဲတၢ်တွဲမုၢ်ပှၢ်ကံန့ၣ်ဒီး ခးချံဒီးဘၣ်ဘၣ်, လၢကျိလၢကျါဒီး တၢ်ကူတၢ်သိးဒ်လဲၣ်ဒ်လဲၣ်ဒီး ပိာ်မုၣ်ပိာ်မၢၤဒီး ဟးလၢခ့ပူၤလၢပှၢ်ပူၤဒီး ကမၤဘံၣ်ဘံၣ်ဘၢဘၢက့ၤဧါသ့နၤနီၤ, တမ့ၢ်ပတထံၣ် ပတလဲၤခီဖျိယပတဲအတဘၣ်ယဲဘၣ် ပှၤတကၠီဖိန့ၣ် တၢ်ဝဲလဲၤစံၣ်တဖိဖဲတပှီၤကျါန့ၣ် ဝ့ၢ်ဘီသိၣ်ဒုန့ၣ် လၢထံၣ်ဒီးဝဲဒၣ် နီၣ်ထိၣ်ကံၣ်န့ၣ် ဟဲစံၣ်တဖိလၢနီၣ်ထိၣ်ကံၣ်လံ, လၢစံၣ်တဖိနီၣ်ထိၣ်ကံၣ်န့ၣ် တၢ်တွဲဒၣ် တဖိဒီးညိတၢ်ပာ်ဖီန့ၣ် နီၣ်ထိၣ်ကံၣ်န့ၣ် ပလဲၤသးဖဲတၢ်ကတီၢ်ထံးန့ၣ် သ့ၣ်ဖးဒိၣ်တခိၣ်န့ၣ်အချၢန့ၣ် ဘီသိၣ်ဝၤညါပြၤ စုမဲာ်လီၢ်ဖဲန့ၣ်တကျိၤဖဲန့ၣ်, တဘျီန့ၣ် နီၣ်ထိၣ်ကံၣ်ဒီးတၢ်ပဲပျိ ဒီးလၢညါပဲပျိတီပျိန့ၣ် တၢ်နတံၤလီၤတဘျီမး နခးဘၣ်တထံၣ်ဒီး ပယၢ်ဖိန့ၣ် တၢ်တဖိလံနၤ, လၢတၢ်တဖိန့ၣ် နီၣ်ထိၣ်ကံၣ်န့ၣ် တၢ်တွဲကျီတၢ်စ့န့ၣ် ပှၤတၢ်ပလဲၤသးဘၣ်လၢမဲာ်တကုာ်နၤ, မဲာ်တိၤတကုာ်နၤ, အမဲာ်တိၤကဘၣ်တၢ်ထါညါက့ၤ, ဒ်သိးဒီးဘီသိၣ်တဒုန့ၣ် အတၢ်ကွၢ်တၢ်ကလံၤကျါကလံၤကျါနၤ, ပယၢ်ဖိန့ၣ်ညိလၢတၢ်ကတီၢ်ထံးန့ၣ် ညိက့ၤစံၣ်ကိးပသူတလီၤမးနၤ, က့ၤစံၣ်ကိးပသူတလီၤမးလီၤန့ၣ် ပှၤနီၣ်ထိၣ်ကံၣ်န့ၣ်ဟဲက့ၤလံ ကဲတၢ်တဲအီၤဖါတံၢ်, ဘၣ်ဒိဘၣ်ထံးတဂၤယၤတဝဲ ပှၤဘၣ်ဒိဘၣ်ထံးနီတဂၤဘၣ်နၤဧၢတဝဲ, ကဲမ့ၢ်န့ၣ်တမံၤမ့ၢ်န့ၣ်က့ၤတခီက့ၤတခီတဝဲဒၣ်, ပယၢ်ဖိန့ၣ် အဝဲသ့ၣ်န့ၣ်က့ၤ က့ၤန့ၣ် မူခိၣ်န့ၣ်ဟဲက့ၤယီၤတၢ်က့ၤကဒၢ ကဒၢကဒၢလၢမူခိၣ်ယီၤနီၤနၤ, မူခိၣ်ယီၤနာ်က့သ့ၣ်တၢ်တွဲထံမုၢ်ထံလၤဘၣ် တၢ်အၢအၢဒီဒီတနံၤလီၤနၤဧၢ, ပှၤတပယၢ်ဖိန့ၣ် တၢ်ကသွံ ကွံာ်သဲက့ၤဘူးကတုၤလၢသဝီခိၣ်ထီၣ်လီၤ ထံၣ်ဖါတံၢ်ဖဲန့ၣ် ခံဂၤသၢဂၤ တၢ်ဆၢထၢၣ်တဲတၢ်နံၤနူနံၤနူ အီၣ်တမီၤအီၣ်တခွးနၤဧၢ, ကၠီတကျိဖဲန့ၣ်တဂၤတခိၣ်အံၤ ပှၤဟဲက့ၤတုၤလီၤဒီး နီၣ်ထိၣ်ကံၣ်တၢ်တဲအီၤဖါတံၢ်, သုမၤမနုၤဖဲလဲၣ်, သ့ၣ်ညါတဝဲဒၣ်, ဒီးသုဟဲဒီး ဆိၣ်သးကဟဲပၠးသုခံက့ၤဒီး, သုလဲၤဘျီလဲၤလဲၤ တချုးတဒါဟဲလံၤပၠးကၠိသုဒီး တထံၣ်လၢၤဒီး အိၣ်ခိးသုဖဲန့ၣ်တဝဲဒၣ်, ဟ့, အိၣ်ခိးနၢ်ကၠိန့ၣ် ကဲကဲကဲ မ့ၢ်န့ၣ်တမံၤတမံၤဒီး ပက့ၤလီၤဒူပူၤသဝီပူၤတခီဒီးတဲ, တဘျီနီၣ်ထိၣ်ကံၣ်ဒီးအဖှဲးစံတဖှဲးန့ၣ် က့ၤလီၤလၢဒူပူၤသဝီပူၤန့ၣ် က့ၤတဲက့ၤတဝီသးပှၢ်ဒီးပှၤသံဟံၣ်ဖိဃီဖိန့ၣ်, မ့မ့ၢ်လၢကၠီသးဖိန့ၣ် တၢ်တွဲက့ၤထီၣ်ဝဲလၢအဖၠၣ်န့ၣ်, က့ၤထီၣ်လၢအဖၠၣ်န့ၣ် ကဲတၢ်တွဲဒၣ်ဘၣ်လၢမုၢ်ဃ့ၢ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်လံ ပှၤတၢ်တွဲကၠီသးဖိန့ၣ် အဲၣ်ဒိးသ့ၣ်ညါလီၤက့ၤနၤ, မ့ၢ်ဒီးသီခါတပၤန့ၣ်, ဒီးနီၣ်ထိၣ်ကံၣ်တဲလၢသီခါတိာ် မ့ၢ်အမ့ၢ်ဧါတမ့ၢ်ဧါ, အပျံၤဒ်ပျံၤက့ၤနၤ, ဘၣ်ဆၣ်သနာ်က့ဒီး တၢ်အဲၣ်ဒိးထံၣ်တၢ်အဲၣ်ဒိးသ့ၣ်ညါတခါန့ၣ် မၤသးအတယၢၢ်ဃၢတစဲးဖိနၤဧၢ, ဟ့, ဒ်လဲၣ်ဒ်လဲၣ်ဂ့ၤ နၢ်ဟူဒံးအနီၣ်ထိၣ်ကံၣ်တဲပှၤဒူဖိသဝီဖိတဲမုၢ်ဆါခီက့ၤ, တထံၣ်လၢအဝဲအိၣ်လၢလီၢ်ကျဲဘၣ်, တမံၤမံၤတမံၤဒီးကဘၣ်လဲၤထီၣ်လၢပှၢ်ပူၤ, တၢ်ကလဲၤစၢ်ကွၢ်တၢ်လၢတၢ်လီၢ်တၢ်ကျဲတဘျီန့ၣ် မ့ၢ်သီခါတပၤမ့ၢ်မၤဝဲကလဲၣ်အီၣ်ဝဲကလဲၣ်, တထံၣ်လၢဟဲလီၤကြီဆိမနၤဆိ, တဟဲထီၣ်လၢသီခါဖၠၣ်ယဲဘၣ်, ဒီးအိၣ်လၢတၢ်သီခိၣ်နၢ်ပၤထံးယဲန့ၣ်လဲၤလိၤန့ၣ် မ့ၢ်အဒွးဘၣ်က့က့လဲၣ်နၤ ဝါ, တဘျီန့ၣ် ကၠီသးဖိန့ၣ် ထိးထီၣ်ခိၣ်လၢတၢ်သွၣ်ခိၣ်န့ၣ်လဲၤနၤ, ဖဲန့ၣ်တၢ်အၢအၢ, တၢ်မ့ၢ်အိၣ်ဖဲပကၠီထံမနၤထံန့ၣ်, နီၣ်မံၤအိၣ်န့ၣ် ဘၣ်ကၠီၣ်ဘၣ်သ့ တၢ်တဲဒီး ဖဲန့ၣ်တၢ်ကသွံလီၤကသွံ, ကသွံကသွံန့ၣ်, ပူၤပှၢ်စံထိးထီၣ်ခိၣ်လဲၤတဂၤလီၤ မၤဝဲန့ၣ်, ပှၤလၢကိးယိၣ်ဘိလီၤဒီး မ့ၢ်အပကၠီၣ်တဘိန့ၣ် ဂ့ၤထဲလဲၣ်ဂ့ၤထဲလၢသ့ၣ်ညါဘၣ်, သးခါဂီၤဒီးပှဲၤထးဒီးဖဲန့ၣ်, ပကတဲမးဒီးထီၣ်မံၤမဲမနၤမဲဖဲန့ၣ် ပှၤလိၣ်ကျိၤလိၣ်ကျါဘၣ်ဒီးကစၢ်နၤလီၤကစၢ်သးပူယဲနၤဧၢ ဖီၣ်လီၤပကၠီၣ်တခီန့ၣ် ခီခီဒီးလဲၤန့ၣ်, လဲၤလဲၤဘူးထီၣ်လၢတၢ်သွၣ်ခိၣ်နၢ်ပၤထံးန့ၣ် တၢ်ဘှ့ၣ်တၢ်ဘှီနၤဧၢ, သီဖဲတကံၤဖိသီၣ်ဂီၤဖိ, ပကတဲမးဒ်သိးလၢဒိကအိၣ်မနၤအိၣ်လီၤနၤဧၢ, ပှၤဒ်သိးမ့မ့ၢ်ဒ်သိးယၤယဲယပျံၤတၢ်ဆူၣ်ယဲဒီး တၢ်သွၣ်ခိၣ်ဒံးဘၣ်နီၤ, ပှၤ ကလဲၤတဘူၣ်ဘၣ်နၤ, ပှၤဖဲဖဲလဲၤတဂၤလၢနၤဧၢ, ပာ်ပျဲလၢကစီၤတၢ်ကိညီ ကိညီကွၢ်တၢ်ခိၣ်တၢ်ဃၢၤကျ့ကျါကျ့ကျါ, ဒ်လၢဖဲတၢ်သွၣ်ခိၣ်ခၢၣ်သးန့ၣ်, ပှၤကက့ၤန့ၣ် တၢ်တွဲဒီးပှၤပူၤနၤပူၤအိၣ်ဒီးနီၣ်က့နီၣ်ဂီၤ ဆဲးထီၣ်သးဖဲန့ၣ်ကလါယဲလီၤ. နသ့ၣ်ညါတၢ်လီၤ, ဒ်သိးပှၤတၢ်သွၣ်ခိၣ်လ့ၣ်န့ၣ်အီၤဒီး တဒ်သိးအမဲရကၤတၢ်သွၣ်ခိၣ်ဘၣ်, အမဲရကၤတၢ်သွၣ်ခိၣ်ပှၤမ့ၢ်မံ ဘၣ်ဒီးမံဘူးလီၤမး, လ့ၣ်န့ၣ်တၢ်သွၣ်ခိၣ်လီၤပျံၤလီၤဖုးလီၤကုလီၤကညီၤရၣ်ဒီး ပှၤပူၤပှၤက့ၤန့ၣ် လဲၤလီၤလဲၤလီၤတုၤဖဲတၢ်သွၣ်ခိၣ်ခၢၣ်သးန့ၣ်, တနၢ်ဟူနၢ်ပှဲၤတၢ်နီတမံၤယဲဘၣ်, ဆိကမိၣ်တၢ်လီၤတိၢ်လီၤဆီအိၣ်ယဲဘၣ်လဲၣ်, ပာ်ပျဲဒ်လၢတၢ်သွၣ်ခိၣ်ခံလီၤလၢအကတၢၢ်တပၤန့ၣ်, ပာ်ပျဲလဲၤ လဲၤလဲၤဖဲန့ၣ်တပျၢ်ဖိန့ၣ်တၢ်တွဲန့ၣ် လၢအယံၤန့ၣ် ဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် သီခါန့ၣ် အစဲးလီၤဒံးအကဒၢမုၢ်ပ့ၢ်ပီၤသ့ၣ် ပှၤဟးအါထိးဒ်သိးပစိၤဒ်အ့ၣ်တၢ်ဃၣ်တဖျးသ့ၣ်ထီၣ်န့ၣ်, အဝဲတၢ်ဘီ အဝဲဒၣ်ပ့ၢ်ပီၤတခါန့ၣ် ဒ်သိးလၢပှၤဘံတံၢ်လၢမး ပှၤတအိၣ်နီတဂၤဘၣ်နၤ, အဝဲကွၢ်ကၠိလၢသ့ၣ်ဖးဒိၣ်ခိၣ်န့ၣ်ချၢဃဲ, ကွၢ်တၢ်ကလံၤကျါ ဘၣ်ဒီးသီခါတအိၣ်ဘၣ်နၤ, ဘၣ်ပိာ်ဘၣ်ပိာ်, ပာ်ပျဲလဲၤကစီၤလီၤတၢ်ကိညီ ကိညီ ကိညီ, လဲၤဘိးထီၣ်ဘိးထီၣ်တုၤဖဲသ့ၣ်ခီၣ်ထံးန့ၣ် ဒီးကလံၤတဲာ်န့ၣ် ဝ့ၢ်တၢ်နၢအုၣ်တၢ်နၢပှၢ်တခါန့ၣ်ထံၣ်န့ၣ်ဒီး ဖုပှၢ်ကံန့ၣ် ပဲာ်တၢ်ခိၣ်ကၠီနၤ, အ့ၣ်န့ၣ် ကနၢတၢ်န့ၣ် ဘၣ်သးဘှီတၢ်လဲၣ်, ကွၢ်တၢ်ခိၣ်တၢ်ဃၢၤဒီး တထံၣ်တၢ်နီတမံၤမံၤ လီၤဝဲတရံးလၢသ့ၣ်လီၢ်ခံလၢဝဲတကပၤန့ၣ်, ထံၣ်အီၤလၢတၢ်ဃံတၢ်ကွဲၤ ဆၣ်ဖိကီၢ်ဖိအဃံအကွဲၤနၤဧၢ, ဒီးတၢ်ဖံးတၢ်ညၣ်ဒ်သိးလၢအလီၢ်လံၤအိၣ်အသီအိၣ်နၤ, ကွၢ်လီၤတၢ်တခါအံၤမ့ၢ်လၢ မ့ၢ်တၢ်လၢပျၢၤလဲၣ်နၤ, မ့မ့ၢ်ဒီးသီခါမုၢ်ဆ့ၣ်မုၢ်ဂီၤဒီး အဝဲသ့ၣ်န့ၣ် တမၤသံတၢ်ဖိတၢ်လံၤဘၣ်, ဒ်သိးလၢသံၣ်လၤကျၢၤမနၤကျၢၤသ့ၣ်တဖၣ်န့ၣ်, အီၣ်မ့ၤတနံၤတဘျီ ပၢကၠိတနံၤတဘျီဒီးခံဘျီလီၤ ဆူၣ်ဆူၣ်ကတၢၢ်န့ၣ်, ဒီးကွၢ်တၢ်လၢတၢ်ဖံးတၢ်ညၣ်တခါအံၤန့ၣ် မ့ၢ်မတၤဒုးတၢ်ဖိတၢ်လံၤအဖံးညၣ်လၢကစၢ်တယါတဘၣ်ယိၣ်ဘၣ် တၢ်တမံၤလၢမိၤဆိယဲဒီး, တဘျီန့ၣ် တၢ်တွဲကွၢ်လၢတၢ်ကတီၢ်ထံးန့ၣ် အတၢ်အိၣ်လၢအထၢၣ်လီၢ်လံၤတဖျၢၣ်, ညၣ်ပြံညၣ်ပြဲးလီၢ်လံၤဖီဃးလံ သီခါထၢၣ်တဖျၢၣ်န့ၣ်, ဒီးလၢတၢ်ကတီၢ်ထံးန့ၣ် တၢ်တွဲအတၢ်အိၣ်ဒီးဖဲန့ၣ်, ဟီၣ်ခိၣ်တပၢၤတဖျၢၣ်နၤဧၢ, ဟီၣ်ခိၣ်တပၢၤတဖျၢၣ်န့ၣ် တၢ်တွဲကးဘၢဝဲခိၣ်ဒီးအ့ကွဲးမၤဒီးလုၢ်နဲဖိမုၢ်မုၢ်နီၢ်နီၢ်လီၤနၤ ကွၢ်နၤဃဲးဃဲးတပၢၤဖျၢၣ်မ့ၢ်မတၤဒုးတပၢၤလဲၣ်နၤ, ဘၣ်လဲၤအုၣ်ထီၣ်ကွၢ်ထံၣ်အသးနၤ, ကွၢ်တၢ်ခိၣ်တၢ်ဃၢၤကျဲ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 ၤ, အဝဲတထံၣ်အီၤညီနၤ ဘၣ်ပိာ်, ပပှၢ်ကံလဲၤလီၤလံ, ပှၢ်ပျဲလဲၤလီၤပြီပြီပြီ လဲၤဘူးကတုၤကဖီၣ်လီၤတပၤဒီး ကၠီဖဲန့ၣ်လၢတၢ်လီၢ်ခံန့ၣ် တၢ်သီၣ်ထီၣ်ပြဲး, ဖုပှၢ်ကံန့ၣ် ပတုာ်ညါဖြုံ, ဝ့ၢ် ခိၣ်ကဖီထီၣ်မးရၤ, ကၠီဖဲန့ၣ်လၢတၢ်လီၢ်ခံန့ၣ် တၢ်ကလုၢ်သီၣ်လံ ဖဲလဲၣ်တၢ်လံၤ, နဟဲမၤမနုၤဖဲလဲၣ်ဖုဒဲး, ဖုဖုဖု, ဒီးဆူမုၢ်သးဒီးဟဲလၢနအိၣ်ယဲလဲၣ် တၢ်တဲအီၤဖု, နဟဲလၢယအိၣ်နဟဲတဂၤလၢ်, ဒီးဖုဒီးတဝဲဟဲတဂၤလဲၣ်တဝဲဒၣ်, နဟဲမၤမနုၤလီၤဧါ, န့ၣ်နလဲၤလၢန့ၣ်တပၤန့ၣ် နကဖီၣ်စိာ်ဖီၣ်စဲးမနုၤလဲၣ်ဧါ တဲဖု ဖီၣ်စိာ်ဖီၣ်စဲးတၢ်နီတမံၤဘၣ်, ယကဟဲကၠီနၤတဘျုးတၢ်ယၤမး စဲးသၣ်ဖိမနၤဖိ တၢ်တဲအီၤဖု, တဘၣ်လီၢ်လံၣ်အီၤတဂ့ၤဒီး, ဖီလီၤနတဘျုးတၢ်ယၤန့ၣ် စဲးသၣ်မနၤသၣ်, နတၢ်ဒုးအိၣ်လီၤနစုလီၤန့ၣ်, တအိၣ်မးတၢ်နီတမံၤမးဧါ ဒဝဲဒၣ်ဖု, တၢ်သးပ့ၤနီၣ်ဟဲကၠီၤဒဝဲဒၣ် ဟဲကပျးကယၤဆိကမိၣ်သးဟဲအိၣ်သကိးနၤမး, ပှၤတဂၤလၢ်လၢ်လၢမ့ၢ်ဃုသ့ၣ်ညါသးဂ့ၢ်သးကျိၤန့ၣ်, ပှၤသ့ၣ်တရၢန့ၣ် အိၣ်မူဘၣ်တထီဘၣ်နဝါ, ဝ့ၢ်, တဘျီန့ၣ် ကၠီသးပှၢ်န့ၣ် ခိၣ်ကဖီထီၣ်ညါရၢ် ဆိၣ်ခံထီၣ်မနုၤထီၣ်လံ, မ့ၢ်တၢ်ချံပဲာ်ပဲာ်တၢ်ကိၢ်ပဲာ်ပဲာ်အသ့ၣ်ညါဘၣ်, ပှၤပျဲဃၣ်လီၤလီၢ်ခံကယီကယီလၢထံၣ်ဖုသီခါပှၢ်တပၤန့ၣ်ဒ် အတၢ်ဖုးမၤဆၢဖုးန့ၣ်, ဖုသီခါပှၢ်န့ၣ် တၢ်တွဲကွၢ်ဖဲန့ၣ် အတၢ်အိၣ်တဘူးတယၢၤ အတၢ်မဲာ်သၣ်ချံန့ၣ်အိၣ်ညါဘီကံလီၤနၤ, ဘီကံလီၤန့ၣ် အမဲာ်သၣ်ချံန့ၣ်အိၣ်အသူသူန့ၣ် တမ့ၢ်အိၣ်ဒီတိၢ်ဘၣ် အတၢ်တကျိၤဒီးအသၣ်ပညီမဲာ်ချံဘီၣ်သိၣ်မဲာ်ချံန့ၣ် ဝ့ၢ်, တဘျီန့ၣ် ကၠီသးပှၢ်န့ၣ် တၢ်တွဲဒၣ်မုာ်တံၢ်မုာ်တၢ်ထွဲထီၣ်က့ၤခီတဖျိးနၤ, သီခါတပၤန့ၣ် အတၢ်ကူဝဲဒၣ် ဒီးထၢကူတမုၢ်တခါန့ၣ် တဘ့ၣ်လီၤ, မ့မ့ၢ်လၢအဝဲတၢ်ဘီဒုးတသီၣ်ဝဲဒၣ်ဘၣ်, ဝ့ၢ်အလိၤန့ၣ် တၢ်တွဲကံၣ်ဃ့ပြး မ့ၢ်အ့ကွဲးမနုၤကွဲး တၢ်အူတၢ်ပီကွဲးမနုၤကွဲးသ့ၣ်ညါဘၣ်, ဖုသးပှၢ်န့ၣ်ညီလံ, ဖုသီခါတပၤန့ၣ် လဲၤတၢ်တဲအတၢ်လံ လဲၤဖုဖီၣ်စီပၠးစုကဲးဖိဝဲဒၣ်, အဝဲဟဲဃီၤညါဖြီဖြီတယါဒီးစုလံ, ဟ့ ဖုမၤဘီဘူၣ်လၢၤဘၣ်, မၤဘီဘူၣ်လီၤ တဟဲလၢနီၢ်လၢၤဘၣ် ဝံသးစူၤတဲဖုတဲ, ဒီးဖိန့ၣ် ကၠီသးပှၢ်န့ၣ် ညီတဃိလံ, တၢ်အံၤဒီးက့, တၢ်အံၤဒီးက့, တၢ်အံၤဒီးက့န့ၣ် တၢ်အံၤတဃိဝဲပှၤပူၤဖဲန့ၣ် မ့ၢ်ကၠီသူကၠီဝါပူၤမနၤပူၤသ့ၣ်ဘၣ် ညီတဃိန့ၣ် ဝ့ၢ်ဘၣ်ကွၢ်တၢ်ဆူၣ်မံၤတၢ်ဆူၣ်မဲာ်န့ၣ်, တၢ်အံၤတပၤဒီးကွၢ်လီၢ်ခံတချုးလၢၤဘၣ် ကၠီဘီန့ၣ်တၢ်ကလုၢ်သီၣ်လံ, တၢ်လံ နကလဲၤက့ၤဝဲလဲၣ်ဖုဒဲး, ဝ့ၢ် ကစၢ်တဲတချုးတဒါလၢၤဘၣ် ဖးပျဲၢ်ထိးဒီခိၣ်လၢသဝီပူၤန့ၣ် က့ၤကံၣ်ဒီးက့ၤကံၣ် လီၤဃံလီၤဃိမ့ၢ်ခီၣ်လဲၤမိၢ်ဘျိမနၤဘျိဒီး ကးဝဲဃိဃဲလၢၤဘၣ် က့ၤကံၣ်က့ၤကံၣ်ထိးဒီခိၣ်လၢနီၣ်ထိၣ်ကံၣ်န့ၣ်, လဲၤကံၣ်တုၤလၢနီၣ်ထိၣ်ကံၣ်လီၤန့ၣ် နီၣ်ထိၣ်ကံၣ်ဟံၣ်မဲာ်ညါန့ၣ် တၢ်တွဲပှၤ ပှၤဒူဖိသဝီဖိအိၣ်ဖှိၣ်ရိဖှိၣ်လီၤ တဲဒၣ်မ့ၢ်ဘၣ်ဒီး ဖျဲထီၣ်ဖျဲလီၤဒၣ် ဟ့ၣ်ကူၣ်ဟ့ၣ်ဖးလိာ်သးတကၠိၣ်ကၠိၣ်ယ့ၣ်, ပှၤလဲၤကံၣ်ကိးပသူ ဟ့ၣ်နီၤ, မၤကၠီ မၤကၠီ မၤကၠီနီၤ, မၤကၠီဒ်ဒွဲ, နီၣ်ထိၣ်ကံၣ်ကွၢ်ဒီးဖျဲတၢ်တဲအပုၢ်ဒ့, နဟဲကံၣ်နကိးပသူကိးပတီၤဘၣ်လီၤ, တၢ်လူၤတၢ်ဃိနၤဟါ, ဒီးဃီဃီဒွဲ, ဝဲသးတပှဲၤတဘၣ်ဃီဃီ, ပှၤဖးပျဲၢ်ကသးညါကူၣ်နံၤ ကူၣ်နံၤ ကူၣ်နံၤဖျၢၣ်ဘျီ နီၣ်ထိၣ်ကံၣ်တၢ်တဲအီၤကဲ နတၢ်ဒ်တၢ်ဂ့ၢ်တၢ်ကျိၤလီၤ, နီၣ်ထိၣ်ကံၣ်န့ၣ်ဘျၢန့ၢ်အီၤဒီးထံဖဲန့ၣ်တကွၢ်ဖိ အီၣ်လီၤဝဲကြီကြီကွံာ်တဝဲဒၣ်, ဖဲမုၢ်ဘၣ်လီၤဒၣ်သၢဆံမိၢ်သးဒီး သီခါတပၤန့ၣ်မ့ၢ်သီခါဆံးသီခါတူာ်, အဲၣ်ဒိးထံၣ်အဲၣ်ဒိးသ့ၣ်ညါယ့ၣ်, တတမံၤဒီးပှၤဒူဖိတဝီဖိတဲဒၣ်လၢတၢ်တအိၣ်လၢလီၢ်လၢကျဲဘၣ်ဒီး တၢ်လဲၤထီၣ်လၢခ့ပူၤလၢပှၢ်ပူၤ သးလဲၤစၢ်ကွၢ်တၢ်လၢအလီၢ်အကျဲန့ၣ်, နီၣ်ထိၣ်ကံၣ်တဲအီၤနလဲၤတဂၤလၢ်, တလဲၤတဂၤ တၢ်တဲအီၤနီၣ် တလဲၤကွဲးအီၤညီနီတဂၤယဘၣ် ဆိကမိၣ်သးလဲၤတဂၤဒီးဘံၣ်ဘံၣ်ဘၢဘၢတစဲးဖိ, ယလဲၤလဲၤလဲၤတုၤန့ၣ် ယထံၣ်တၢ်လီၤတိၢ်လီၤဆီတဘၣ် တၢ်မၤလၢအဝဲဒၣ် သ့ၣ် သ့ၣ်ဖးဒိၣ်တခိၣ်န့ၣ်လီၢ်ခံန့ၣ်ဒီး တၢ်သွံၣ်တၢ်သွဲဒီး တၢ်ဃံတၢ်ကွဲတၢ်ဖံးတၢ်ညၣ်လီၢ်လံၤအိၣ်အသီအိၣ်နၤဧၢ, အဘျါလၢတၢ်ဘီဖဲန့ၣ်တဘ့ၣ်န့ၣ်ဘီၣ်ဒီး အဝဲတသီၣ်ဝဲဒၣ်လၢၤဘၣ်. တဘျီန့ၣ် တၢ်တဲဖဲအမဲာ်ညါန့ၣ် အိၣ်ဒီးကယါဒၢဖဲန့ၣ်တဖျၢၣ်ဒီးထၢၣ်လီၢ်လံၤတဖျၢၣ်, တမ့ၢ်ဖဲအကပၤထံးသ့ၣ်ဖးဒိၣ်တခိၣ်န့ၣ်ကပၤထံးန့ၣ် အိၣ်ဒီးတပၢၤဟီၣ်ခိၣ်လီၢ်လံၤတဖျၢၣ်ဒံး အတၢ်ဘိၣ်ဒီးတၢ်က့ညါဂီၤဂီၤမ့ၢ်အ့ၣ်ကွဲးမနၤကွဲး ဘံတံၢ်ဝဲဒၣ်လုၢ်လၢနဲမူမူနီၢ်နီၢ်, ဆိကမိၣ်သးယကလဲၤအုၣ်ထီဒီး အုၣ်တချုးဒီး အကစၢ်ဟဲက့ၤဒ်ကဖုမၤဆၢဖုနၤဧၢ, ဖုမၤဆၢဖုဒီး တဲဒၣ်ဖဲန့ၣ်ထံၣ်က့ၤထံၣ်ဒီး ပှၢ်ဘၣ်ဒီးသ့ၣ်ညါဝဲက့ၤ သးဟဲကွၢ်ခူသူၣ်ခူလံၤန့ၣ်, သးကွၢ်လီၢ်ခံန့ၣ် ကစၢ်ကျီဘီသးကလးဘိကဟးမးအီၤ, ဒီးပှၤကညီဒီးပှၤကညီမဲာ်သၣ်ချံဒီး ကဘၣ်မ့ၢ်ဒၣ်အသူဒီးဟးဝါဒီး တၢ်န့ၣ်မဲာ်သၣ်ချံန့ၣ် တၢ်တဲအဘီဒီတီၢ်ဘျီန့ၣ် မ့မ့ၢ်လၢအသူန့ၣ် လီၤဝဲတပျ့ဒ်သိးသၣ်မံညီၤဘီသိၣ်မဲာ်ချံန့ၣ် တၢ်တီနီၢ်ဧၢ, ဝဲဒီးတဲလီၤပျံၤလီၤဖုးဒီးမး ဘီဒီးသီခါတပၤန့ၣ် ဒ်သိးနတဲအသိးလီၤ ဘီဒီးတမ့ၢ်ဒီးသီခါမုၢ်ဆ့ၣ်မုၢ်ဂီၤဘၣ် နီၢ်ထိၣ်ကံၢ်တၢ်တဲအီၤ တၢ်နဃိးဒီးနဃၢ်န့ၣ် တၢ်တဲအီၤနီၢ်တဲ, တၢ်လၢပှၤတၢ်ဘံဘူစၢၤသၢယဲၢ်န့ၣ် ပှၤတဃ့ၢ်ထီၣ်ဟးလီၤကြီနါစိၤတဂၤမး တၢ်တဲအီၤ, ကဲမုၢ်ဂၤသ့ၣ်ဖါတံၢ်သ့ၣ် အိၣ်ခိးဝဲကၠိဖိနီၤ တၢ်တဲအီၤ, ဖါတံၢ်မူၤဆိလၢကျါဒီး တၢ်တဲအီၤဖိဒိၣ်မုၣ် တနကလဲၤဘျီ ဟဲထီၣ်အိၣ်ခိးကၠိဖိ သးက့ၤထီၣ်လၢဒီးဟံၣ်ပူၤဘျးဖှဲး, တဲကတၢၢ်န့ၣ် နီၢ်ထိၣ်ကံၢ်န့ၣ်က့ၤထီၣ်ဟံၣ်ပူၤန့ၣ် ကြီကြဲးကြီကြဲးတဖျၢၣ်ဖိန့ၣ်ဟဲလီၤလံ, ဟဲဒီးကၠီၤလၢလံၤတအိၣ်နီၤ လံၤဖဲန့ၣ်လံၤလီၢ်လံၤဖးယံာ်လံ, လံာ်လၢပျၢၤလံာ်မနုၤလဲၣ်သ့ၣ်ညါဘၣ်, ဒီးမတၤဒုလီၤတၢ်တဲအီၤဖိဒိၣ်မုၣ်လံၤဘ့ၣ် လၢသးပၢ်သံတသံဒံးဘၣ်ခါန့ၣ် အတၢ်ပာ်တီၢ်န့ၢ်သးလံၤ, တကးမ့ၢ်တၢ်တဲဒၣ်သးပၢ်န့ၣ် တဲပၠးဘၣ်သးဘၣ်ဃးလၢတၢ်ဝံတၢ်နါအကလုာ်ကလုာ်ညါအဂ့ၢ်အကျိၤ, လၢအကျါန့ၣ် ပၣ်ဃုာ်ဒီးဘီသိၣ်ဝံနါအဂ့ၢ်အကျိၤက့ၤ တၢ်တဲအီၤ, တၢ်လၢဘီသိၣ်ဝံနါန့ၣ် တမ့ၢ်ထဲလၢဘီသိၣ်မုၢ်ဆ့ၣ်မုၢ်အီၤတဒုဟးအီၣ်ဝဲဒၣ်ပှၤကညီလီၤန့ၣ် အဝံအကလၤအါထီၣ်န့ၣ် က့ၤအိၣ်ဖှိၣ်က့ၤဖဲဘီသိၣ်တဒုန့ၣ်လီၤကၠိန့ၣ်တမ့ၢ်ဘၣ် ဘီသိၣ်လၢဟဲကဲထီၣ်သးလၢတၢ်အူတၢ်ပီအိၣ်က့ၤ တနီၤနီၤဂ့ၤတၢ်အူတၢ်ပီန့ၣ် ရိးထီၣ်ဘီသိၣ်တၢ်အူတၢ်ပီ ထိၣ်လီၤကဲသးလၢဘီသိၣ် ထဲသူၣ်ထဲသးမ့ၢ်န့ၢ်သရၣ်န့ၣ် တၢ်တဲဝဲဒၣ် တၢ်လဲၤတၢ်က့ၤဒ်လဲၤသးဘျ့ဘျ့ဆှီဆှီလီၤ တၢ်ဘၣ်ယိၣ်တအိၣ်ဘၣ်. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ် အဂၤတကထိမးဒီး နဃုကဘၣ်ဃုဂၤနွံအဂၤတဆံလီၤဒီး တၢ်လၢပှၤဂဲၤဘီသိၣ်တၢ်အူတၢ်ပီသ့ၣ်တဖၣ်န့ၣ် လၢအဂ့ၤန့ၣ် အဃိန့ၣ် အါတက့ၢ်လၢအအၢလီၤ. ဘၣ်ဘၣ်တဘၣ်ဘၣ်န့ၣ် သီခါဖဲယတဲနၤသီခါပှၢ်တပၤန့ၣ် တမ့ၢ်သီခါဘၣ်. ကဲတၢ်ဒ်သိးလၢသရၣ်တၢ်အူတၢ်ပီဖးဒိၣ်လီၤ အဝဲသ့ၣ်န့ၣ် မ့ၢ်ဟးအီၣ်တုၢ်အီၣ်ကျီၤပှၤကူပှၤကညီန့ၣ် အသးနံၣ်သးလါန့ၣ်ထီထီၣ်က့ၤ ဝံနါနီၢ်န့ၣ် တၢ်လၢပှၤဝံပှၤနါန့ၣ် အသးနံၣ်သးလါထီတၢ်မး တတကးဘၣ်န့ၣ် အကၠိအကမီၤအကၠိသ့ၣ်မတၤဒီးကဆူၣ်ထီၣ်က့ၤ အဃိန့ၣ် တၢ်တနၤညါန့ၣ် ဘၣ်ဒီးလၢလါသံ ဘၣ်ဒီးလၢလါသံဒီး ကဘၣ်ဟဲလီၤဖဲပှၤဒူပူၤသဝီပူၤဒီးလီၤတံၢ်လံ. အဃိန့ၣ် သးကအိၣ်ခိးဖဲသးဟံၣ်သးဃီအံၤ သုကဘၣ်အိၣ်ခိးဖဲနီၤ ဒ်လဲၣ်ဒ်လဲၣ်ဂ့ၤန့ၣ် အတၢ်ကဘၣ်ဟဲလီၤဖဲတၢ်လီၢ်ဖဲတခွ့တခွါလီၤ တၢ်တဲ တဘၣ်လိၣ်ဟးစၢ်ကွၢ်တဂ့ၤ. မ့ၢ်ဟးစၢ်ကွၢ်န့ၣ် အဝဲမ့ၢ်ထံၣ်ဒၣ်လၢပှၤကညီဟးစၢ်ကွၢ်န့ၣ် အဝဲကဆှါထီၣ်တၢ်တဲအီၤ ဒ်လဲၣ်ဒ်လဲၣ်န့ၣ် ဘၣ်ပျီသူၣ်ပျီသး ဒူဖိသဝီဖိသ့ၣ်ဖါတံၢ်သ့ၣ် ကဲတၢ်တဲအီၤ ဖုဒ့လၢနၤမး တၢ်တဟါညါန့ၣ် ကအိၣ်ဒီးပှၤဖဲယၤ တၢ်တဂၤန့ၣ်ဒ်ပျံၤဒ်ပျံၤယဲနၤ ခါပျဲအီၤဒ်ကျိတအိၣ်မနုၤတအိၣ် ယဒ်လၢအိၣ်တဃဲၤတကွၢ်ယဲန့ၣ် အတဲနီၤ ဒ်လဲၣ်ဒ်လဲၣ်ဒ်ဘၣ်သးထံၣ်ဘၣ်သးသ့ၣ်ညါဒီး သုအိၣ်ဒီးဒူၣ်ဒီးထၢညါဒ်ဘၣ်ယဲပၠးလဲၣ်တဲဝဲဒၣ် ကအိၣ်ပၠးန့ၣ်သုခံတဂၤယဲတဲဝဲ အဲၣ်ဒိးထံၣ်ယဲတဲဝဲ မ့ၢ်အဲၣ်ဒိးထံၣ်န့ၣ် ခိးကွၢ်လၢတဲဝဲဒၣ် တဟါညါဒ်ဟဲလီၤပာ်လီၤတံၢ်လံနၤတၢ်တဲအီၤ တဘျီန့ၣ် တၢ်တဲနီၣ်ထိၣ်ကံၢ်န့ၣ် မၢဝဲဒၣ်ပှၤဒူဖိသဝီဖိန့ၣ် တၢ်တဲဝဲဒၣ် က့ၤကတဲာ်ကတီၤတဘၣ်ဘၣ်ဃးလၢကျိချံပှၤသးထၢဖုမီၤဖိန့ၣ် တဘျီန့ၣ် တၢ်တဲပှၤဒူဖိသဝီဖိဒီးတီၢ်ပြၢသးတက့ၢ် ဝဲလၢတဂၤကစၢ်အံၤတဂၤကစၢ်ဃီန့ၣ် ဒီးနီၣ်ထိၣ်ကံၢ်တၢ်တဲအီၤ ဖျီဖုဒ့နဲတက့ၤထီၣ်လၢဖၠၣ် ဝဲ က့ၤထီၣ်မုာ်ဘၣ်တၢ်ဟါညါအံၤ အိၣ်တ့ၢ်ဆိဝဲကလၢၤနၤဖဲလၢတၢ်တဲအီၤနီၤ ဝဲဒၣ် အိၣ်တ့ၢ်ဒီးအိၣ်တ့ၢ်ယၤ ဘၣ်ဖိဝဲဒၣ်နီၢ်ဖီအီၣ်တ့ၤအီၣ်တၢ်ဝံၤလံ အီၣ်မ့ၤအီထံဝံၤလံ အီၣ်ဘၣ်ဒံးဘၣ်တဲဝဲဒၣ် အိၣ်လၢသီခါဖၠၣ်ယဲၢ် သီခါအီၣ်တဘျီပအီၣ်တဘျီ သီခါအီၣ်ခံဘျီအီၣ်ခံဘျီလီၤ မုၢ်ဟါလီၤသီခါတပၢဆှီဘျီဒီး သးတပၢဝဲယဲၢ်ဒီး တၢ်တအီၣ်ဘၣ်ယဲၢ်ဒီးတၢ်တဲအီၤ ညါန့ၣ်တမံၤမ့ၢ်န့ၣ် အီၣ်လၢနီၢ်က့ဝံၤလီၤတၢ်တဲအီၤ နီၢ်မၤအီၣ်ဒ့ၣ်ဟ့ၣ်ကၠိထံတၢ်တဲအီၤ ဒ့ၣ်ဧါတဲဝဲ အိၣ်ဘၣ်ပိာ်ဘၣ်ပိာ်နၤ ပှၤ တဘျီန့ၣ် တၢ်တဲအဝဲမုာ်ဒီးနီၣ်ထိၣ်ကံၢ်ယဲၢ် နီၣ်ထိၣ်ကံၢ်ပာ်ဒ်သိးပုၢ်ဒ့တဂၤယဲၢ်လီၤ တဘျီန့ၣ် အဝဲအီၣ်မ့ၤဝဲဒီး တၢ်တဲတၢ်ဒီးနီၣ်ထိၣ်ကံၢ်န့ၣ် အီၣ်ဝဲမ့ၤအီၣ်ဝဲထံဝံၤလီၤန့ၣ် ဆ့ၣ်နီၤဝဲဒၣ်လၢဟံၣ်မံၤန့ၣ် ဖုပှၢ်စ့ခဲဘၣ်မဲာ်ဃဲဃဲဃဲနၤ ပှၤ ကၠီသးဖိန့ၣ် တၢ်တဲတမ့ၢ်ဘၣ်နီၤ ဒီးဘီသိၣ်ဝံနါသ့ၣ်လီၤပျံၤလီၤန့ၣ် ဒီးအလီၤတံၢ်လံဧါ မ့ၢ်ဘၣ်ဃးလၢသီခါတပၤန့ၣ် ကဲဒၣ်ဘီသိၣ်ဝံနါန့ၣ် လီၤတံၢ်ဝဲတၢ်တဲအီၤနီၤတဲ ဒီးလီၤတံၢ်ဒီးနမ့ၢ်သ့ၣ်ညါဘၢၣ်ဘၢၣ်ဒီး ဖဲမုၢ်ဒံးလၢအအိၣ်ဒံးခါ နတလဲၤစ့ဝဲလဲၣ်တၢ်တဲအီၤ တဲဝဲဒၣ် တၢ်သ့ၣ်တဖၣ်န့ၣ် အကၠီဆူၣ်တၢ်မး နလဲၤနာ်သ့ၣ်ကပျၢ်က့ၤန့ၣ် တချုးလဲၤတုၤအလီၢ်ကျဲန့ၣ် ထွဲလီၤမးလီၤတၢ်တဲအီၤ နကဘၣ်ဒိးက့ၤအီၤလၢတၢ်တဟါညါအံၤန့ၣ် ဟးဃုအီၣ်ဆူၣ်အဆၣ်တဘၣ်န့ၣ် ကဘၣ်ဟဲလီၤပာ်လီၤတံၢ်လံတၢ်တဲအီၤ အီၤ ဒီးနကျိတခိၣ်လီၤတၢ်တဲအီၤနီၤ မ့ၢ်အိၣ်ခံခိၣ်ဒီးမၤသးတခိၣ်ယဲၢ်တဲဝဲ ကျိအိၣ်ဝဲလၢတၢ်တဲအီၤ ပုၢ်ဒ့ ကျိတခိၣ်အံၤ ဘၣ်ဟူးပြးလံဒီးတခိၣ်လီၤ တၢ်တဲဝဲဒၣ် လဲၤထံၣ်ဒီးကျိခံခိၣ်သၢခိၣ်အံၤလဲၣ် ပှ့ၤကနံၣ်ဧါ တၢ်တဲအီၤ မ့ၢ်ဧါ တဘျီန့ၣ်ဆ့ နအိၣ်ခိးတဲဒၣ်နံၤနူၤ နကွၢ်ကၠီဒီးလၢ နတၢ်အၢအၢဒီးကလံၤဖိတဲထီၣ်ကသံၣ်ကသံၣ်န့ၣ် ဆ့ၣ်နီၤတၢ်နံၤတၢ်အံၤအီၣ်ဖးထံချီဖိတဘျုးဖိတၢ်ယါဖိန့ၣ် မုာ်ယ့ၣ်ပျီၣ်ယ့ၣ်နၤဧၢ တၢ်တဲဒၣ် တဘျီဒီးမ့ၢ်ဘၣ်ဃးလၢပှၤဒူဖိသဝီဖိဒီးတၢ်တဲန့ၣ် တနီၤနီၤလဲၤလၢဃုာ်လဲၤလၢသံဒီးဟဲက့ၤလံ ဟဲက့ၤလၢခိၣ်ကုၢ်ဖးလဲၢ်တဂၤတဘ့ၣ် ပှၤတဲန့ၣ်လၢဒ်သိးလၢခိၣ်ကုၢ်ဖးလဲၢ်ဒ်မး တဘျီန့ၣ်တၢ်ဒီးဖိဒံဖိသၣ်ဟဲက့ၤတဲနံၤတဲအ့တၢ်ပှၢ်သီၣ်ပၢလၢလၢပၢလၢ်လၢ် နကွၢ်လီၤဒီးဒူသဝီတဖျၢၣ်ဒီးတၢ်ဒူတၢ်ကိးဒ်သိးလၢတၢ်သံတၢ်ပှၢ်မ့ၢ်နီၢ်ဒုးဘၣ်ဒီးကမုာ်ကဃံလၤဂၤဃ့ ဒီးပှၤဒူဖိထီဖိဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီ နကွၢ်ဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် မ့ၢ်အိၣ်ခုၣ်ထီၣ်လွဲၢ်လွဲၢ်ဖီအီၣ်တ့ၤအီၣ်တၢ် တနီၤနီၤန့ၣ် တိၢ်လီၤတၢ်တိၢ်တၢ်ဂဲၤသီၣ် တိၢ်ကျိတိၢ်ကျါ ကျိကျိတိၢ်ကျါကျါနၤ အိၣ်ပ့ၣ်တဲလဲၣ်ဖုန့ၣ် တၢ်တဲတုၤလၢမုၢ်ဟါလီၤတၢ်လီၤဒီး ပှၤဒူဖိသဝီဖိဒီးဟဲအိၣ်ဖှိၣ်ရိဖှိၣ်လံနၤ ပှၤဟဲအိၣ်ဖှိၣ်ရိဖှိၣ်ဝဲဒၣ်လၢတၢ်တဲနီၣ်ထိၣ်ကံၢ်အဟံၣ်န့ၣ် ခဲလၢာ်ခဲဆ့ဒီးတအါတဂီၢ်ဘၣ် 12 ဂၤ 13 ဂၤဖဲန့ၣ်က့လီၤနၤ မ့မ့ၢ်လၢအဂုၤအဂၤဒီးတဝီသးပှၢ်န့ၣ် တၢ်တဲဒၣ်မၢဝဲသ့ၣ်န့ၣ် အိၣ်လၢတဂၤကစၢ်ဟံၣ်တဂၤကစၢ်ဃီ တဘၣ်လီၢ်ဃံလီၤစ့လီၤလၢတဂ့ၤ အတဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ခိးဝဲဒၣ်လံနၤ အိၣ်ခိး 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 အိၣ်ခိးနၤ ပတုၤလၢ 8 နၣ်ရံၣ် 9 နၣ်ရံၣ်လံ 8 နၣ်ရံၣ် 9 နၣ်ရံၣ်လီၤန့ၣ် တၢ်တဲအပှၢ်ဒီးတၢ်ခံးနၤ နကွၢ်ကၠိတၢ်လၢ အယံၤနကွၢ်ကၠိတဖျါဘၣ် ဒီးလါသံန့ၣ် တၢ်တဲဝဲဒၣ် ပှၢ်တဘျီန့ၣ် အဝဲသ့ၣ်န့ၣ် အိၣ်ခိး အိၣ်ခိး အိၣ်ခိးန့ၣ် တၢ်တဲလၢတဘိတယံၤဝဲဒီး နီၣ်ထိၣ်ကံၢ်အဟံၣ်အတီၤဒဲန့ၣ် ပှၤတဲဒၣ်ပှၤဟံၣ်ပှၤဃီဖဲန့ၣ်တဖျၢၣ်က့ အဘုၣ်ကျီၢ်ဘုၣ်ပနၢ်အါထီၣ်က့နၤ တၢ်မၤဒီးအဟံၣ်ဒီး နီၣ်ထိၣ်ကံၢ်အဟံၣ်ဒီး မ့ၢ်ဘၣ်ကိးကၠိဒီး ဘၣ်တကိးကၠိညါက့နၤ တၢ်ပှၤဟံၣ်လၢညါတနီၤနီၤပှၤတ့ဝဲဒၣ်ဘၢၣ်စၢၤယံၤဒီး ဝဲတၢ်တဲန့ၣ် ဖဲန့ၣ်ဘီသိၣ်တဒုန့ၣ် ဟဲလီၤန့ၣ် တၢ်တဲတကအုတကစွါဘၣ် ဟဲလီၤပြီပြီညိတၢ်လၢတၢ်တဲကျီၢ်ကရၢခိၣ်န့ၣ် ဃီဃီဃာ်ဃီဃာ်ဖဲန့ၣ် ယဲၢ်ဖိန့ၣ် မူခိၣ်အိၣ်ထီၣ်လံ မူခိၣ်စူညါပြး ပြး ပြး ဝ့ၢ် တဘျီန့ၣ် နီၣ်ထိၣ်ကံၢ်န့ၣ် တၢ်တနၢ်ဟူနၢ်ပှဲၤဒီးမူခိၣ်စူဒီးတၢ်ခံးဝဲယဲၢ်န့ၣ်န့ၣ် နထံၣ်ပူၤန့ၢ်ကျဲတၢ်နီတမံၤယဲၢ်ဘၣ်နၤ ဒီးပှၤဒူဖိသဝီဖိဒီးပှၤကနၣ်နီၣ်ထိၣ်ကံၢ်အကျံန့ၣ် တဘျီဖဲန့ၣ် ယဲၢ်ဖိန့ၣ် လီဖျါတၢ်သီၣ်ဖဲန့ၣ် ကြီ လီဝဲဒံးဖဲန့ၣ်မျးနၤ လၢလီဝဲဒံးမျးန့ၣ် တၢ်ဖဲကပီၤဖဲအစဲးကးတီၢ်ပူၤန့ၣ် ဘၣ်ဒီးလၢပဝဲဒၣ်နီၣ်ထိၣ်ကံၢ်ဒီးအပှၤဖဲန့ၣ်တဂၤခံဂၤ မဲာ်သၣ်ချံန့ၣ် လိၤထီၣ်လၢပှၤကျီၢ်ကရၢလၢန့ၣ်တကပၤက့ ပယဲၢ်ဖိန့ၣ် ထံၣ်လၢကျီၢ်ကရၢဒီခိၣ်တတီၤန့ၣ် တၢ်တဲ တၢ်သိယုၢ်ဖဲန့ၣ်တဒုတပြံဘၣ် ဘၣ်ဝဲဘီသိၣ်န့ၣ် ယဲၢ်ဖိန့ၣ် ဝါ ဘီသိၣ်တဒုန့ၣ် လီၤမးလၢတၢ်သ့ၣ်ညါက့နၤဧၢ ကွၢ်ကၠိဃီဒီးလၢနီၣ်ထိၣ်ကံၢ်န့ၣ် မဲာ်သၣ်ချံန့ၣ် အိၣ်မးညါဂီၤဃူညါ တၢ်တပဲာ်ညါန့ၣ် ဝ့ၢ် ပယဲၢ်ဖိန့ၣ် နီၣ်ထိၣ်ကံၢ်တၢ်တဲအီၤကဲ ဖါတံၢ်သ့ၣ်ပုၢ်သ့ၣ်ဝဲၢ်သ့ၣ် ကတဲာ်ကတီၤတဘၣ်သုကျိချံပှၤသၣ်တခီ တၢ်တဲအီၤ တဘျီန့ၣ် အဝဲကတဲာ်ကတီၤတဘၣ်ကျိချံပှၤသၣ်လံ တယဲၢ်ဖိန့ၣ် ပှၤဒူဖိသဝီဖိတၢ်တဲအီၤကဲ ဖိဒိၣ်မုၣ် မၤညီလီၤ ဒီးလဲၤလူၤတဖိဧါ ဟ့ၣ်ဝဲအိၣ်ခိးအိၣ်ခိးတဝဲဒၣ် တလိၣ်လဲၤလူၤတဖိတဘၣ် အဝဲထံၣ်ကၠိဝဲယဲၢ်ဒီး နလဲၤလူၤတဖိနၤသ့ၣ်ဘၣ်ဒီးကဲထီၣ်ဘၣ်တဝဲခိးဆိဘၣ်စၢၤ ပီၣ်တဲခိးဆိဘၣ်စၢၤဒီး လၢဟံၣ်ပူၤန့ၣ် ဖံသးပှၢ်အိၣ်ဒီးတဂၤက့ ဒီးဖံသးပှၢ်န့ၣ် အဝဲဘိသ့ၣ်မုာ်လီၤက့နၤ ဒီးဖံသးပှၢ်တဂၤန့ၣ် ဒီးဘိသ့ၣ်ဆူၣ်ယဲၢ်န့ၣ်နီၤ အိၣ်ဒီးတနီၤက့ က့လီၤဖဲကီၢ်လီၤဒ်န့ၣ် ကိးပသူကိးပတီၤလၢ ဟ့ၣ် တဲဝဲဒၣ်ဖုသီခါ တဲဝဲဒၣ်ကဟဲမၤစၢၤပှၤ ကဟဲမၤစၢၤပှၤနၤဧၢ အဝဲထိလီၤခိၣ်လိၤလၢကျီၢ်ကရၢတကပၤန့ၣ် လၢန့ၣ်ဘီသိၣ်ဒုးညီလီၤညါဘၣ် ကွၢ်ကၠိလၢတၢ်မဲာ်ညါန့ၣ် မၤဖျ့ဖျိယၤလၢမဲာ်န့ၣ် ပျီပျဲ ပျီပျဲနၤဧၢ ပယဲၢ်ဖိန့ၣ် ဖံသးပှၢ်န့ၣ် အဝဲထံၣ်ထီၣ်ဝဲဘီသိၣ်တဒုန့ၣ်န့ၣ် လၢအတၢ်ထံၣ်န့ၣ်ဒ်တမ့ၢ်ဘီသိၣ်ဘၣ် အတၢ်ကွၢ်ဖျါလီၤဃာ်လၢသီခါပှၢ်တပၤန့ၣ်နၤ ဖုသီခါ နဟဲမၤစၢၤပှၤလံဧါ တဲဝဲဒၣ် ဝ့ၢ် ကၠိဖိန့ၣ် နီၣ်ထိၣ်ကံၢ်အညီလီၤဖဲကီၢ်လီၤဒ်န့ၣ် အကၠိ ဝ့ၢ်ဖံ လဲၤတဂ့ၤ လဲၤတဂ့ၤ တၢ်န့ၣ်တမ့ၢ်သီခါဘၣ် ဘီသိၣ်ဝံၤနၤ ဘီသိၣ်ဝံၤနၤ ကိးပသူညါတစှၤဂၤဘၣ်နၤ ဒီးဖံသးပှၢ်န့ၣ် တၢ်တွဲလီၤလၢတနၢ်ဟူနၢ်ပှဲၤမ့ၢ်တၢ်မၤသဒၢနၢ်ကုအတဘၣ်ဘၣ် ဟဲစံၣ်န့ၣ် တၢ်တွဲဒီးနံၤကဝဲၢ်ပျီကတၢၢ်ဒီးမူၤဆါဒီးက့နၤ တဲပိစါန့ၣ် ဘီသိၣ်ဒုးကွၢ် တၢ်ဆါအီၣ်ဟဲ ကၠိဖိန့ၣ် ဟဲစံၣ်တဖိဒီးစ့န့ၣ် ဖးပျဲၢ်ဒဲးဒီးစ့ဒ်န့ၣ် ဖံသးပှၢ်န့ၣ် ကိးပသူတချုးနီထံၣ်ဒီးအမူၤယၤက့န့ၣ် တၢ်သီၣ်တၢ်ဖဲန့ၣ်ဖီန့ၣ် မ့ၢ်ကိးဘိကၢ် မ့ၢ်သးနဲပှၢ်လီၤလဲၤသ့ၣ်ညါကၢလီၤသးဖဲန့ၣ် ပြူၤ ဘီသိၣ်န့ၣ်ကျးလီၤဖဲန့ၣ် လၢကျးလီၤဖဲန့ၣ် ကၠိဖိန့ၣ် နီၣ်ထိၣ်ကံၢ်န့ၣ် ကျီပာ်အိၣ်ဒီးလံနၤ ကျီပာ်အိၣ်ဒီးတဘျီန့ၣ် တၢ်တဲဘၣ်တီတီဖဲကပၤန့ၣ် ဝ့ၢ်တဘျီန့ၣ် ဘီသိၣ်န့ၣ် ကိးပသူနၤ ကိးပသူဘျီဒ်န့ၣ် ဝ့ၢ်န့ၣ် တၢ်တဲဝဲဒၣ် ထၢၣ်ဖဲန့ၣ်ဒ်သွံၣ်လီၤကၠီလံ ထၢၣ်ဖဲန့ၣ် ကပံပံကပၢ်ပၢ်နၤ ပ ပှၢ်တဘျီန့ၣ် နီၣ်ထိၣ်ကံၢ်န့ၣ် တၢ်တဲတ့ၢ်လီၤကရီကျိချံနၤဧၢ, တ့ၢ်လီၤဖဲတ့ၢ်လီၤကရီကျိချံဂၤန့ၣ် ပှၤဒူဖိသဝီဖိန့ၣ် အကျီပာ်အိၣ်ထီၣ်ဆဲးတဲာ်လံ, ကျီပာ်အိၣ်ထီၣ်ဖဲန့ၣ် ပှၤတၢ်တဲ တစှၤထံၣ်ဘၣ်နၤဧၢ, တၢ်မၤကျိချံပှၤသးမုၢ်ဆ့ၣ်မုၢ်ဂီၤန့ၣ် တၢ်တဲဝဲဒၣ် နခးဝဲဒၣ်ဒီး တစးဝဲဒၣ်အဃူအဃဲ တဘၣ်ဝဲဒၣ်တၢ်နီတမံၤဘၣ်နၤဧၢ, ဝဲ နီၣ်ထိၣ်ကံၢ်ကွၢ်ဒီး တ့ၢ်လီၤကျိပီဝံၤဒီးဖဲန့ၣ် တၢ်တဲမူခိၣ်န့ၣ် ဖှံလီၤက့ၤပြဲးပြဲး စူၤတဒိၣ်လၢၤဘၣ်, ဖဲအပူၤန့ၣ် နီၣ်ထိၣ်ကံၢ်န့ၣ် ကွၢ်လိာ်ညါလီၤဘၣ်နၤဧၢ, ကွၢ်ဝဲဒၣ် ကၠီသၣ်ဖိန့ၣ် မဲာ်သၣ်န့ၣ် ကဲတၢ်တဲအီၤဖုဒ့, အံၤ ဖီၣ်ဃာ်န့ၢ်နီၣ်ကျိတခိၣ်တၢ်တဲအီၤ, နကွၢ်လၢအကွဲးမ့ၢ်ဘၣ်လီၤန့ၣ် မ့ၢ်ဘၣ်ခးတခး, နဟါ, ဖဲအစံၣ်ဖျ့ဖျိနခးမ့ၢ်တဘၣ်ခးန့ၣ် လိၣ်ခးတဂ့ၤအီၤတၢ်တဲအီၤ, ဒ်သိးလၢဂ့ၢ်ဂီၤအူမးခးတခး, ပှၤလၢန့ၣ် အဖီၣ်ထီၣ်ဝဲကျိခိၣ်အိၣ်အိၣ် ဝဲကျိခိၣ်စ့တံၢ်ဒီး မ့ၢ်ခးဒီးမၢသၢဘၣ်ဒိဘၣ်ထီဒီး, ပှၤတဘျီန့ၣ် နီၣ်ထိၣ်ကံၢ်န့ၣ် တဲဝဲဒၣ်ပိာ်မုၣ်နီၢ်ကသ့ၣ်ဒီး အသူၣ်ဒူသးဒူဒိၣ်န့ၣ် ဒ်ပိာ်ခွါဒ့ တၢ်တဲဝဲဒၣ်, ထုးထီၣ်ဝဲဒီတၢ်အူတၢ်ပီလၢထၢၣ်ပူၤန့ၣ် လဲၤစံၣ်တဖိလံနၤဧၢ, ဝဲလဲၤစံၣ်တဖိန့ၣ် ပှၤဘီသိၣ်ဒ်န့ၣ် ခံမဲာ်တိၤနၤဧၢ, ဝဲကွၢ်တၢ်ကလံၤကျါဒီး တၢ်ပိာ်မုၣ်တဂၤမ့ၢ်အဒူၣ်အကိးတၢ်လံနၤ, ဘီသိၣ်န့ၣ် ဟဲစံၣ်တဖိညါန့ၣ် နီၣ်ထိၣ်ကံၢ်လဲၤစံၣ်တဖိဒီး ဘီသိၣ်လဲၤစံၣ်တဖိလီၤ. အပူၤန့ၣ် တၢ်တဲလၢလဲၤစံၣ်တဖိန့ၣ် ဘီသိၣ်ဒ်န့ၣ် ညီတဖိဒီးစ့နၤဧၢ, လၢညီတဖိဒီးစ့န့ၣ် တၢ်ဒီးတၢ်ဘျ့ဒီးယဲနၤ, တၢ်ဘျ့ဘျီဒီး နီၣ်ထိၣ်ကံၢ်န့ၣ် တၢ်ဟဲစံၣ်ဒီးစ့န့ၣ် ပှၤဝဲခီၣ်တပျၢ်ဒ်လီၤအထီခိၣ်ဖူဒီး ခီၣ်ဘျ့နၤ, ဝဲဘီသိၣ်ညီတဖိဒီးယဲ ဘၣ်ဒီးခီၣ်မ့ၢ်တပျၢ်ဒ်ဘၣ်ဒီးတဖိနီၣ်ထိၣ်ကံၢ်ဘျးနၤဧၢ, လၢနီၣ်ထိၣ်ကံၢ်လီၤဃ့ပူၤဒီးဝဲတဖိန့ၣ် တဘၣ်နီၣ်ထိၣ်ကံၢ်ဒီး ဘၣ်ဝဲပှၤဒူဖိသဝီဖိလၢတၢ်လီၢ်ခံဖဲဟဲစံၣ်ပယီၤခံဂၤန့ၣ် ဘၣ်ညါကၢကၢန့ၣ် ဝ့ၢ်ကိးပသူလံ ကၠီဖိန့ၣ် ဝ့ၢ်ပှၤဒူဖိသဝီဖိန့ၣ် သုးယံၤသးလံ, လဲၤစံၣ်တၢ်တဖိန့ၣ် တဘျီန့ၣ် နီၣ်ထိၣ်ကံၢ်န့ၣ် ဂဲၤထၢၣ်လံ, ဂဲၤထၢၣ်န့ၣ် ဂၤက့ၤတအ့ၣ်လီၤတၢ်လီၢ်ခံလၢ ဝဲနီၣ်ထိၣ်ကံၢ်န့ၣ် ကိးပသူလံ, ဘီသိၣ်ပျံၤဘီသိၣ်စၢၤ, ဝဲနီၣ်ထိၣ်ကံၢ်ဒီးပျံၤတဘၣ်စ့နၤဧၢ, ပိာ်မုၣ်န့ၣ်သးဒူတ့ၢ်နၤတၢ်တဲဝဲဒၣ်, ဟဲစံၣ်အီၣ်တိၢ်အူတူၢ်န့ၣ် တၢ်ယါဒီးကျီဘၣ်ဘၣ်ဒီဘၣ်ဘၣ်န့ၣ် ကျီဒီးစ့န့ၣ် ဘၣ်ဝဲဘီသိၣ်န့ၣ် မဲာ်သၣ်ကွၢ် ဝ့ၢ်ဘျီန့ၣ် ဘီသိၣ်န့ၣ် ကိးပသူလံ, ပှၤပျဲဒၣ်ဝဲနီၣ်ထိၣ်ကံၢ်န့ၣ် နီၣ်ထိၣ်ကံၢ်ပှၤညါ ဝူကျူမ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 ူဘၣ်အီၤ, ပှၤ တတီၢ်ဖိန့ၣ် နီၣ်ထိၣ်ကံၢ်န့ၣ် တၢ်တဲ တၢ်ဘၣ်ဖဲကပၤန့ၣ် တၢ်တဲ ဆ့ကၤဒ်လီၤလဲၤနၤဧၢ, ဆ့ကၤလီၤလဲၤန့ၣ်ဒ် ပှၤပှၤပှၤ ဒီးတၢ်တဘၣ်ဖးခၢၣ်ဒၢယီၤဘၣ်ဒီး တၢ်တၢ်လဲၤညါဃဲနၤ အပံၣ်အကျၢၤတပံၣ်တကျၢၤဒ်တတဲဝဲဒၣ်က့ဘၣ်, နီၣ်ထိၣ်ကံၢ်န့ၣ် ဂဲၤထၢၣ်ဒီးလံ, ဂဲၤထၢၣ်လီၤန့ၣ် ပှၤဘီသိၣ်ဒ်န့ၣ် ကွၢ်တၢ်ကလံၤကျါကလံၤကျါ အပှၤဘၣ်ဒီးနီၣ်ထိၣ်ကံၢ်ဒီးဒ်ဘၣ်ဒီး တၢ်ပိာ်မုၣ်ဘၣ်ဒီးယၤဝဲတပ့ၢ်ဘၣ်နၤဧၢ, ဘၣ်လဲၤနီၣ်ထိၣ်ကံၢ်န့ၣ် တၢ်တဲဝဲဒၣ်အကသံၣ်ကပၢ်လၢကၢ်ဃၢၤဒုးကအိၣ်ယဲၢ်, ခံမံၤတမံၤန့ၣ် ဘၣ်မနုၤလၢညါအပၢ်န့ၣ် တချုးလၢအဝဲဒၣ်ဟုၣ်ဒုးအတၢ်ဂ့ၤတၢ်ဝါန့ၣ် အပၢ်တဲအီၤဒ်သိးလၢ နန့ၢ်ထံးမ့ၢ်ဘၣ် နလိၤမ့ၢ်ဘၣ်န့ၣ် တဲဝဲဒၣ် နကဘၣ်ကလီထီၣ်နကစၢ်သးဘၣ်မၤမူမူနီၢ်ယံာ်လီၤ. ဒ်သိးနတၢ်ဂ့ၤတၢ်ဝါလၢနမိၢ်ပှၢ်ပူၤဒ်သိးတဟးဂူာ်ဟးဂီၤဘၣ်န့ၣ် တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်သ့ၣ်ညါဘၣ်ဝဲ ပတဆဲးဘၣ်ကသံၣ်ကပၢ်နီတဘျီ အိၣ်ဒၣ်ကသံၣ်ကကွဲၤစ့ ကသံၣ်ပာ်မံၤတိၤလီၤ. ပှၤတဘျီန့ၣ် နီၣ်ထိၣ်ကံၢ်န့ၣ်လူၤတဖိလံ ပှၤဘီသိၣ်န့ၣ် တၢ်တဲပှၢ်ဒီးအဘၣ်ဒိယဲၢ် ဖဲအကပၤန့ၣ် တၢ်တဲဒၣ်ဒီးနီၣ်ထိၣ်ကံၢ်ခးဘၣ်ဒီးကျိ ဒီးအခံမဲာ်တိၤယွၤတကၢၢ် ဒီးပှၤကျီဘၣ်ဒီးမဲာ်သၣ်ဖဲန့ၣ်ထံၣ် ပှၤကစၢ်ဘၣ်ဒီးပျံၤန့ၣ် ဃၣ်ဝဲသးန့ၣ် ဟဲက့ၤစံၣ်ဝဲတူၢ်ကျူၢ်တူၢ်ကျူၢ်တူၢ်ကျူၢ်န့ၣ် လၢဟဲက့ၤစံၣ်တူၢ်ကျူၢ်တူၢ်ကျူၢ်န့ၣ် နီၣ်ထိၣ်ကံၢ်တၢ်တဲ ဟဲ နကလဲၤစံၣ်ဘျဲၣ်ဟါ နီၣ်ထိၣ်ကံၢ်န့ၣ် ဟဲစံၣ်လူၤတဖိလံ ဝဲတဘျီန့ၣ် ကၠီသးဖိဒီးပှၤဒူဖိသဝီဖိန့ၣ် ဟဲစံၣ်လူၤပျဲဝဲဒၣ်နီၣ်ထိၣ်ကံၢ်အခံန့ၣ် ဟဲစံၣ်ဒီးဟဲစံၣ် ဟဲစံၣ်ဒီးဟဲစံၣ်န့ၣ် ပှၤတုၤလၢဟဲစံၣ်ပျဲဝဲန့ၣ် နီၣ်ထိၣ်ကံၢ်န့ၣ် စံၣ် စံၣ်လၢတၢ်မဲာ်ညါတဖျၢၣ်ဖိန့ၣ် တၢ်တဲန့ၣ် ပှၤဟဲစံၣ်န့ၣ် က့ၤထီထီၣ်ခိၣ်လၢတၢ်သွၣ်ခိၣ်န့ၣ်နၤ နီၣ်ထိၣ်ကံၢ်န့ၣ်လူၤဖးထီလံနၤ ပှၤတၢ်တဲဝဲလူၤဒီးလူၤ လူၤဒီးလူၤ လူၤဒီးလူၤန့ၣ် ဟဲစံၣ်တုၤလၢ တၢ်မဲာ်ညါဖဲတၢ်သွၣ်ခိၣ်ခၢၣ်သးန့ၣ်ဒီး တၢ်ဆၢထၢၣ်ဖဲန့ၣ်သူယုၢ်တဒုနၤဧၢ ဝဲ တဘျီန့ၣ် တၢ်တဲဝဲဒၣ် ဝဲဒၣ်နီၣ်ထိၣ်ကံၢ်န့ၣ် ပတၢၤညါဖျိနၤဧၢ ပှၤဒူဖိသဝီဖိပျဲခံနီၤ ပှၤဒူဖိသဝီဖိန့ၣ် ပှၤသူၣ်ဒူသးဒူယံၤလီၤ တဲဝဲဒၣ် ဟဲစံၣ်ပျဲဝဲဖဲန့ၣ်အခံဝံၤလီၤန့ၣ် ဟဲစံၣ်ပျဲန့ၣ် တမ့ၢ်ဟဲစံၣ်ပျဲက့ၤကိးဒဲးဘၣ် တၢ်သံဖဲလီၢ်ခံတဂၤန့ၣ် ပှၤအိၣ်ခိးဒီးဖဲန့ၣ်လွံၢ်ဂၤယဲၢ်ဂၤ ဝဲဟဲပျဲခံအိၣ်ဒီးဖဲန့ၣ်သၢဂၤလွံၢ်ဂၤယဲၢ်ဂၤ လၢကျါပှၤကၠီသးဖိတဂၤန့ၣ် ပှၤကၠီသးဖိဒီးတၢ်တဲဝဲဒၣ် နီၣ်ထိၣ်ကံၢ်လဲၤတုၤဖဲန့ၣ် လဲၤတုၤဖဲန့ၣ်ယံၤလီၤ သံဂ့ၤမူဂ့ၤဘၣ်ဒီး လၢကျိၤလၢကျါဒီး ပာ်လီၤသးဒီး အဝဲဒၣ်သံဂ့ၤမူဂ့ၤ မ့ၢ်သံသံဒ်သိးမူမူဒ်သိးသိးယံၤလီၤ ပှၤ အဝဲသ့ၣ်န့ၣ် စံၣ်တုၤဖဲတၢ်သွၣ်ခိၣ်ခၢၣ်သးန့ၣ် ဖဲတၢ်မဲာ်ညါန့ၣ်ထံၣ်ဝဲဒၣ် ပှၤဆၢထၢၣ်သူယုၢ်ဝဲန့ၣ် ကရၢလီၤခိၣ်သၣ်ဃံဆူၣ်န့ၣ် တၢ်တဲဒၣ် တဖုၣ်ဘၣ် မဲာ်သၣ်ချံပူၤဂီၤဟူ အဘ့ၣ်အကုၢ်န့ၣ် တၢ်တဲဒ်သိးပှၤသံဆူၣ်သံဆီ ပှၤလၢအလၢထံအိၣ်ဝးသံဝးပဲယဲနၤဧၢ ကၠိဖိန့ၣ် တၢ်ကလုၢ်သီၣ်လံ နသုကလဲၤဖဲလဲၣ်ဧါ, သုကလဲၤဖဲလဲၣ်, နီၣ်ထိၣ်ကံၢ်တၢ်တၢ်နၤန့ၣ်မၤတၢ်ဟါ, တၢ်ဂ့ၢ်တၢ်ကျိၤဝဲတဘၣ်ဆဲးဃူတဘၣ်ဆဲးဃါလီၤနၤမးနီၤ, မၤတံာ်တာ်တၢ်ဘၣ်ကရ့ၣ် နအဲၣ်ဒိးသံခံဘျီတဘျီဒ်မ့ၢ်ဝဲလီၤ, အလၢ်နၤ အဝဲကွၢ်ဒၣ် ဟ့ၣ်ဒီးနပိာ်မုၣ်ပိာ်မၢၤမ့ၢ်နဒူနကိၢ်မးနဘၢဘၢနဖဲလဲၣ်နၤဟါ, ပိာ်မုၣ်န့ၣ်ဟဲတဖိလၢနီၣ်ထိၣ်ကံၢ်လံ, ဟဲတဖိနီၣ်ထိၣ်ကံၢ်န့ၣ် နီၣ်ထိၣ်ကံၢ်န့ၣ် ဘၣ်လၢတၢ်ဖဲထၢၣ်ပူၤန့ၣ်, ရိးတၢ်အူတၢ်ပီနံၤနုၤ ဘၢလီၤဝဲဘုသးတၢ်အူတၢ်ပီန့ၣ် ဖးပျဲၢ်ရိးတၢ်အူတၢ်ပီနံၤနုၤနုၤန့ၣ် ဖးပျဲၢ်ဖှံညါဖဲန့ၣ် ဖြးဖြးဖဲန့ၣ် ခံထံၣ်ဧါသၢထံၣ်ဧါန့ၣ် ဝ့ၢ်ဘၣ်ဝဲတပြဲၢ်မုၣ်န့ၣ် တပြဲၢ်မုၣ်န့ၣ် ကိးပသူ နကိးပသူန့ၣ် ဖးပျဲၢ်စံၣ်တိၢ်ရ့ဖဲတၢ်ခိၣ်တၢ်ဃဲၤထံၣ်ခံထံၣ်န့ၣ် ဟဲကၠံဖိလၢပှၤဒူဖိသဝီကျါန့ၣ် ဟဲစံၣ်တဖိဖဲပှၤဒူဖိသဝီဖိကျါန့ၣ် ပှၤ နီၣ်ထိၣ်ကံၣ်ဒီးကွၢ်ဒီး ကမၤတမၤတသ့နၤ လဲၤစံၣ်ဖဲပှဲၤဆံကျါန့ၣ် ဝံၤလၢန့ၣ် ပှၤသဝီဖိဖဲန့ၣ်သၢဂၤလွံၢ်ဂၤန့ၣ် စံၣ်တိၢ်ရ့တၢ်ကတီၢ်ထံးလံနၤဧၢ တဘျီန့ၣ် မ့မ့ၢ်လၢကၠီသးပှဲၤန့ၣ် ကွၢ်တၢ်ယဲနၤ တၢ်ဒုးန့ၣ် တၢ်မိၢ်ဒၢ မိၢ်ဒၢ ပသ့ၣ်ညါဝဲတၢ်နါမုၣ်တဒုန့ၣ် အတဲပြဲၢ်မုၣ်န့ၣ် အတၢ်ဟဲတဖိတဆၢန့ၣ် ဖီၣ်ကဲထီၣ်ဝဲဖဲန့ၣ်သရၣ်ကီၢ်န့ၣ် လၢဖီၣ်ကဲန့ၣ် တၢ်တဲဝဲဒၣ်ဘၣ်ဒီးပှၤတဂၤန့ၣ် ပကၠီန့ၣ်သ့ၣ်ဂ့ၤက့လီၤ သီခါန့ၣ် အိၣ်ဒီးဂ့ၤပှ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 ၤသ့ၣ်ညါဘၣ် ဒီးဖဲန့ၣ်ဒီး ပတဲမးထီၣ်မံၤမဲန့ၣ် ဘၣ်ဒီးပကၠီဘိန့ၣ်ဒုး ပကၠီဖးန့ၣ်လီၤ လၢဖီၣ်ကဲဒီးကီၢ်န့ၣ် ထးဂ့ၤကံညါသွး ကိးပသူညါ ဟဲ နမၤနဖဲပျုၤဖဲကၠီဖဲမနုၤလဲၣ်နဟါ လီၤကၠိလီၤကစဲန့ၣ် ဟဲ ကၠီသးဖိကွၢ်ဒီး ဟဲ နဒွးဘၣ်ဝဲသ့ၣ်ဝဲဒၣ် ပကၠီတဘိ တမ့ၢ်လၢပကၠီကလီကလီ တၢ်မတၤအံၣ်စဖရဲ အသးသွံလီၤသးန့ၣ် တဘျီဘျီလဲၣ် တၢ်တဲအီၤ ဂ့ၤထဲလဲၣ်တဂ့ၤထဲလဲၣ်ဒ်အံၤ ဟဲကဲကီးတပဲဒီး ဟဲကဲကီးတပဲဒီး တဲကတၢၢ်န့ၣ် တၢ်တဲပှၤ ဖိပှၢ်ကံန့ၣ် ပညိၣ်ဒီးကျိန့ၣ် လၢပညိၣ်ဒီးကျိန့ၣ် ဟ့ၣ် နီၣ်ထိၣ်ကံၣ်တၢ်တဲအိၣ်ခိးဒီး လၢခိးဒီးန့ၣ် ကျီပာ်အိၣ်ဒီးလံနၤ ကျီပာ်အိၣ်န့ၣ် တၢ်တဲ တဲပြဲၢ်မုၣ်န့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ဘၣ်န့ၣ် ကိးပသူလံ ကိးပသူဖံ ဖိန့ၣ် ပိၢ်ဖးထီၣ်ဖိန့ၣ် ဝ့ၢ်ကၠီသးဖိမဲာ်သၣ်ချံကျိၣ်နၤ ပှၤလၢကၠီသးဖိမဲာ်သၣ်ချံကျိၣ်န့ၣ် တၢ်တဲဖံဖိန့ၣ် ဘီသိဒုန့ၣ် ဟဲညီတဖိနီၣ်ထိၣ်ကံၣ်လီၢ်ခံန့ၣ် ဝဲညီတဖိဒဲးဒၣ်ဆ့န့ၣ် နီၣ်ထိၣ်ကံၣ်န့ၣ် လီၤအီၣ်ကြးညါဘၣ် လၢလီၤအီၣ်ကြးပူၤန့ၣ် ဖးပျဲၢ်အ့ၣ်ဝဲဖဲနီၣ်ထိၣ်ကံၣ်ချၢဃံန့ၣ် ပှၤအ့ၣ်နီၣ်ထိၣ်ကံၣ်ချၢဃံန့ၣ် ပှၤဒူဖိသဝီဖိဖဲန့ၣ်ခံဂၤသၢန့ၣ် ဟ့ၣ် နီၣ်ထိၣ်ကံၣ်လီၤလံမၢ ဖိဒိၣ်မုၣ် ကၠီဖိန့ၣ် ပှၤနီၣ်ထိၣ်ကံၣ်ဒီးကိးပသူလံနၤ ဖံဖိန့ၣ် ပှၤဒူဖိသဝီဖိန့ၣ် ကျီပာ်အိၣ်ဒီးလဲၤလီၤလံနၤ ပှၤတဘျီန့ၣ် ဘီသိၣ်န့ၣ် တၢ်တဲဝဲဒၣ် နခးတနၢၤဘၣ်ဆၣ်သနာ်က့ဒီး ကျိချံန့ၣ် လဲၤဘၣ်လိာ်ဆါယဲၢ် ပှၤဖးပျဲၢ်ပျၢ်က့ၤဝဲနီၣ်ထိၣ်ကံၣ်သွါနၤ ပျၢ်က့ၤနီၣ်ထိၣ်ကံၣ်န့ၣ် နီၣ်ထိၣ်ကံၣ်ဂဲၤထီၣ်လံ ချၢဃံန့ၣ် တၢ်တဲဝဲဆ့ကၤဒုးလီၤပှံၤလီၤပှီၤနၤ တၢ်ပူၤလီၢ်ပူၤတ့ၢ်နၢၤတနၢၤဒ်တဘၣ်ဘၣ် နီၣ်ထိၣ်ကံၣ်န့ၣ်ဂဲၤထီၣ်လံ ကဲဖုဒ့ တဲနၤခးဒံးတဂ့ၤဒီး ကျိချံန့ၣ်ခွးလၢအကွဲးမ့ၢ်လီၤမး တဲပြဲၢ်မုၣ်ဒ်န့ၣ် ကလီကလးလီၤဒီးတၢ်တဲအီၤ ပှၤကၠီဖိန့ၣ် ဘီသိၣ်ဒုးလံသီလံ ဟါ ဟဲ တဲပြဲၢ်မုၣ်ဒ်န့ၣ် သုမၤသံတၢ်လၢဟါ ကၠီသးဖိတၢ်တဲ ယၤလီၤ ယမၤသံဘၣ်လီၤ မၤသံတဂ့ၤအီၤတဲဝဲ သုတမ့ၢ်ပှၤဂ့ၤပှၤဝါဒီး ပှၤအၢပှၤသီဒီး ဘၣ်လီၤမၤသံတဂ့ၤ သုမၤသံယဖိမုၣ် သုမၤသံယဖိမုၣ် အဖိန့ၣ် တၢ်အံၤတဖိလံ တၢ်တဖိန့ၣ် တၢ်တဲပှၤတဖံဖိန့ၣ် နီၣ်ထိၣ်ကံၣ်တၢ်တဲအီၤ ကဲဖုဒ့ တၢ်အံၤထီၣ်လၢသုခံဝၣ်ခံန့ၣ် တဲ ကွၢ်ဖဲတၢ်ကတီၢ်ထံးန့ၣ် ပှၤညၣ်တဖိယၤတဖိ တံၤတဖိလၢအကျါတၢ်န့ၣ် ပှၤဒူဖိသဝီဖိဒီး အတၢ်တဲကၠီသးဖိန့ၣ် ညိတၢ်ကတီၢ်ထံးန့ၣ် ညိထီၣ်ဖဲသ့ၣ်ဖဲန့ၣ် တဘိးတယံၤဝဲအခံန့ၣ် ဒီးပှၤဒူဖိသဝီဖိတၢ်ပယၤခံဒီးဖဲန့ၣ် အိၣ်တဂၤခံဂၤ လၢအကျါတၢ်န့ၣ် တၢ်ယိတၢ်ကလၤတၢ်ခီၣ်ဖဲန့ၣ် ပှၤနီၣ်ထိၣ်ကံၣ်န့ၣ် တ့လီၤဝဲကျိချံန့ၣ် ဝံၤလံဧါ ဝံၤလံန့ၣ် နီၣ်ထိၣ်ကံၣ်န့ၣ် တၢ်တဲအီၤ ကွၢ်ဃီလံ ကွၢ်ဃီလံဘျးဝဲတဝဲဒၣ် ယၤဖိန့ၣ် ကျီပာ်အိၣ်ဒီးလံနၤ ကျီပာ်အိၣ်ဒီးထံၣ်ဒီးန့ၣ် တဘၣ်တၢ်တီဖဲခိၣ်သဒိပှၢ်ဒီးခိၣ်သဒိပှၢ်န့ၣ် ဝ့ၢ်တၢ်တဲဘီသိၣ်န့ၣ် ကလုၢ်သီၣ်ကိးပသူလံ ဘီသိၣ်ကလုၢ်အပှၤသူၣ်က့သးပှၢ် ကလုၢ်အဖိဒံဖိသၣ် ကလုၢ်အပိာ်မုၣ်ပိာ်မၢၤ ကလုၢ်အီၤသ့ၣ်ညါဘၣ် သီညါဖဲန့ၣ် တၢ်တဲဝဲဒၣ်တကထၢထၢခံထၢန့ၣ် ကိးပသူလံ အဖိန့ၣ် တၢ်စံၣ်တဖိလၢပှၢ်ကတီၢ်ထဲက့ၤလီၤလၢဝဲဒၣ်တၢ်သီၣ်ခိၣ်ခံလီၤလံန့ၣ်တကပၤန့ၣ် အဖိန့ၣ် နီၣ်ထိၣ်ကံၣ်န့ၣ် ကံၣ်ညါတူတူ တဲဖါတံၢ် ဖါတံၢ်တဲ ဖါတံၢ်အီၤန့ၣ် တၢ်တဲဒီးခီၣ်ထူၣ်တဲာ်မနၤတဲာ်ခီၣ်ဒုးသၣ်ညၣ်ဒ်လီၤလဲၤဝဲန့ၣ် ဖးပျဲၢ်ကအၢညါ ဖိဒိၣ်မုၣ် မၤစၢၤ မၤစၢၤနၤ အတဘျီန့ၣ် တၢ်တဲနီၣ်ထိၣ်ကံၣ်န့ၣ် တဖံဖိန့ၣ် တဲနၤပှၤဒူဖိသဝီဖိလၢတၢ်လီၢ်ခံန့ၣ် ဟဲက့ၤလံ လၢအကျါန့ၣ် ပာ်ထီၣ်တဝီသးပှၢ်ယဲန့ၣ် ဒီးမ့ၣ်အူခံစိခံန့ၣ် တၢ်တဲဒၣ်ပှၤ မူခိၣ်ဖုၣ်လီၤမနၤဖုၣ်လီၤန့ၣ် ယီၤထီၣ်က့ၤလၢကၠီလံ ဘျီန့ၣ် ပှၤဟဲသီၣ်ညါပလုၢ်လုၢ်ဖးလၢ် ပှၤဟဲတကျီညါ သီၣ်ညါဖဲန့ၣ် ထွံၣ်ဖိထီဖိထွံၣ်မီၤနီၤ ဂိၢ်ကိၢ်ကိၢ်ကါကါကလါနၤ ပှၤဟဲထီၣ်ကအိၣ်ဒီးဂၤ 10 ဘျီန့ၣ် ပှၤဟဲတုၤလီၤဖဲတၢ်သးခိၣ်ခၢၣ်စးန့ၣ်ထံၣ် ဟ့ၣ် ဒီးတဝီသးပှၢ်ကွၢ်ဒီးဖျီ ဖိဒိၣ်မုၣ်ဝဲဘၣ်ဒိဘၣ်ထံးယၤ ဝဲဒၣ် ဘၣ်ဒိဘၣ်ထံးထဲန့ၣ်တဲဝဲ တၢ်တဲအီၤဖါတံၢ်ဘၣ်နီတမံၤဘၣ် လိာ်သွဲယီၢ်သွဲတၢ်လီၢ်တဝဲဘၣ်နီတမံၤဘၣ် ဆ့ကူဆ့ကၤညါနံၤညါတဝဲ တမ့ၢ်လၢတဂၤဒီး ဒီးလၢဒီးခီလီၤလဲၤမနုၤလီၤလဲၤ ဒူဖိသဝီဖိတဝီသးပှၢ်ဧၢ ကွၢ်ကျဲၤထံထံတၢ်တဲအီၤ သးကလဲၤလူၤပယၤက့ၤဘီသိၣ်တဒုန့ၣ်ခံဒံး မ့ၢ်သံတသံသ့ၣ်ညါဘၣ် နီၣ်ထိၣ်ကံၣ်န့ၣ် တၢ်တဲတ့လီၤကဒီးဒီးကျိချံပှၤသးဝံၤလံ ဒီးထၢဖိမီၤဖိဒုးယီၢ်ဒ့လီၤဒုးဒီးတၢ်အူတၢ်ပီဖးန့ၣ်လီၤ. မၤယီၢ်ကၢ်ယလီၤဒီးပှၤဝဲ မုၣ်ကနီၤပှၢ်ဖးန့ၣ်ဒီး တဘျီန့ၣ်ဒီး ကဲ ကွၢ်ဃီၤဒၣ်ကၠီသးပှၢ်န့ၣ် ကဲပုၢ်ဒ့ နတဟဲက့ၤလီၤဒံးတၢ်တဲအီၤ မ့ၢ်ဒီးတဝဲဒၣ်သးပ့ၤနီၣ်သးဒီး ပှၤကၠီသးပှၢ်န့ၣ် ဟဲက့ၤလီၤလၢသ့ၣ်ခံန့ၣ် ဝ့ၢ်ကွၢ်ဖါတံၢ်န့ၣ်ဒုး ခီဒုးသၣ်န့ၣ် ကအုနၤတၢ်တမ့ၢ် သ့ဝဲယဲန့ၣ်ဒုး မူဒံးယဲန့ၣ်ဒုး ပှၤကအုကီၤစွါဖါပျဲၢ်ကွၢ်ဆိက့ထီၣ်မနၤထီၣ်ဘံၣ်တဃဲးကၠီဒီး ကဲတၢ်တဲနီၤ ပျီနၤအံၤ နကမၤဖျဲၣ်ဖးလီၤ သးကလဲၤလူၤက့ၤဘီသိၣ်ဒ်န့ၣ်ဒုး တၢ်တဲ မ့ၢ်တသ့အီၤမးမးဒုး တၢ်တနၤညါဒုး သးတက့ၤလံဟံၣ်လီၤဃီဘၣ်. ဒ်လဲၣ်ဒ်လဲၣ် သးကလဲၤတုၤဒုးလၢချုးလီၤ တၢ်တဲ ဟ့ တဝီသးပှၢ်တၢ်နကလဲၤတဂၤလၢ် ဖိဒိၣ်မုၣ် တဂၤသ့ၣ်သ့လီၤ တဝဲဒၣ် ပှၤဒူပရီပူၤမ့ၢ်တလဲၤပၠးခံဘၣ်ကၠီက့ၤ ကၠီၤဆိဘၣ်ကၠီၤလၢ တၢ်တဲဝဲဒၣ်ပှၤကၠိပှၤဆါန့ၣ် ဟ့ တဝီသးပှၢ်တၢ်တဲအိၣ်ခိးတဝဲဒၣ် ကလဲၤပၠးနခံတဂၤက့ၤ အဝဲပကဲဒၣ်တဝီသးပှၢ်မး ပကပျၢ်လီၤပဖိဒိၣ်မုၣ်ကန့ၣ်တဂၤဒ်သ့ဝဲဒၣ်လဲၣ်. ပှၤဒူဖိတဝီဖိသ့ၣ် ခွဲးလီၤသး ခံကပၤတဝဲဒၣ် တခါပှဲၤစီၤစီၤန့ၣ် အံၤ က့ၤလီၤကၠီၤက့ၤပှၤဆူးပှၤဆါတဂၤအံၤ လၢအိၣ်တ့ၢ်သီန့ၣ် ဟဲပၠးခံ လဲၤပၠးက့ၤဖိဒိၣ်မုၣ်နီၢ်တီၢ်ကံၢ်အခံနၢ်ဟူဧါ. တဘျီန့ၣ် ပှၤဒူဖိသဝီဖိန့ၣ် တၢ်တဲပှၤယီၤတက့ၢ်ပှၤဆါန့ၣ် ဖါပျဲၢ်ကုညဲ မၤယီယီမၤယီဒုးဘၣ်တၢ်ပူၤလီၤ ဆါတၢ်မး ဆါတၢ်မး ပှၤဟီၣ်မိၢ်ပူၤဂၤက့ၤနၤ ကၠီဘိန့ၣ် ပှၤကၠီၤထီၣ်န့ၣ် ပှၤဟဲက့ၤယီၤန့ၣ် က့ၤန့ၣ်အိၣ်ဝဲတဝီသးပှၢ်တဂၤ ကၠီသးဖိတဂၤ နီၢ်ထိၣ်ကံၢ်တဂၤနၤ တဘျီန့ၣ်ဒၣ်ဒီးပှၤဒူဖိအိၣ်ဖျဲၣ်ဖဲန့ၣ်လွံၢ်အယဲၢ်ဂၤ ဘျီန့ၣ်ပှၤလဲၤပၠးဝဲနီၢ်ထိၣ်ကံၢ်အခံန့ၣ် နီၢ်ထိၣ်ကံၢ်တၢ်တဲကဲဖါတံၢ် တမံၤဂ့ၤတမံၤဂ့ၤန့ၣ် အအံၤဒုးသုသ့တရၢန့ၣ် ကတဲာ်ကတီၤသုသးနီၤ ကျိဒုးဖီၣ်ဂၤလၢကံလိာ်စဘၢၣ်စၢၤတၢ်တဲအီၤ ကကုဒီးတၢ်သၣ်ထီၣ်တၢ်ဒုးသုခးတၢ်တချုးတၢ်ခံဘၣ်. တဘျီန့ၣ် ပှၤလဲၤပၠးနီၢ်ထိၣ်ကံၢ်တဂၤန့ၣ်အခံန့ၣ် ကဲတၢ်တဲအီၤ ပုၢ်ဒ့ ကၠီသးဖိ မံၤမံၤန့ၣ် တဲဝဲဒၣ် ဖဲသီခါပှၢ်တပၤန့ၣ် အလီၢ်ချၢဖျဲၣ်တီၤလဲၣ် တၢ်တဟါညါကစ့ဝံၤကစ့စ့န့ၣ် တဲဝဲဒၣ် ဘၣ်ဒိတမီၢ်န့ၣ် တမ့ၢ်လၢစံၣ်ဖျိးယံၤလၢၤဘၣ်. တဲဝဲဒၣ် တၢ်အိၣ်ဖဲလၢသ့ၣ်ဖးဒိၣ်လၢန့ၣ်တခိၣ်န့ၣ် ဝၢ်ပာ်ခီန့ၣ်လီၤတၢ်တဲအီၤ အံၤ လဲၤဖဲတၢ်ခံလီၤန့ၣ်န့ၣ် တိလီၤတၢ်တဲအီၤ ဖါပျဲၢ်လဲၤလီၤတလွဲ လၢတလွဲနၤ ဝဲဒၣ်တွဲလွဲလွဲကၠီလီၤအိၣ်ဆီဒၢဖဲန့ၣ် ပှၢ်လဲၤဝံၤဝါဝံၤဝါကပြုၢ်ကပြီၤပာ်အံၤလီၤ. ဖါပျဲၢ်လွဲလွဲလွဲတုၤဒီး တၢ်မဲာ်ညါဖဲန့ၣ် သ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် ပှၤမံနီၤဖဲန့ၣ်တၢ်ပူၤကနံၤ ဝဲဒၣ်တွဲလဲၤတုၤလၢတၢ်လီၢ်ဖဲန့ၣ်တခွ့တခွါန့ၣ်ဝဲ နၢပှၢ်က့ၤ နၢစံက့ၤ နၢသံဒီးဖဲန့ၣ် ဘၣ်ဂီၢ်ပြးတၢ်နၢတမုာ်နၢတအုၣ်ဖဲန့ၣ်ဒုး ပ့ၤနါဒ့ခံဒုးတဘျၢဂၤညါနၤ ကၠီသးဖိန့ၣ်ကွၢ်ကဲတၢ်တဲအီၤတဝီသးပှၢ်နီၤ နကွၢ်လၢန့ၣ် ပှၤမံနီၤဖဲန့ၣ်တဂၤဒ်ဘၣ်ဒီးသီခါပှၢ်တပၤန့ၣ်ဧါဒီးဝဲ အီ မ့ၢ်ဧါတဝဲ ကဲ နီၢ်ထိၣ်ကံၢ်တၢ်တဲအီၤမ့ၢ်တသံအီၤဒ်သးကစ့က့ၤလီၤတၢ်တဲအီၤ ဝဲဟဲဃီၤဟဲဖြီဖြီဘူးထီၣ်ဘူးထီၣ်ဘၣ်ဆဲဘၣ် ထံၣ်ဝဲသီခါတပၤန့ၣ် အတၢ်ပျၢ်ဒီးမူသံဖဲန့ၣ် ပၢ်တလၢ်ကွၢ် အခိၣ်သဒိပှၢ်န့ၣ်လီၤဃိဖဲန့ၣ်တဆူလၢကျိချံအလီၢ်န့ၣ် ပှၤဟဲက့ၤစ့ၢ်တုၤဖဲဒ်ဘၣ်တဲအသးဖးကိာ်ညါ မ့ၢ်ဝဲညီမုၢ်ဆ့ၣ်မုၢ်အီၤခးခိၣ်သဒိပှၢ်ဒီးလွဲၢ်ဝဲသ့ တၢ်န့ၣ်ဘၣ်ဒီးကျိချံတၢ်အူတၢ်ပီဘၣ်ဒီးတူၢ်ဂဲၤတပှဲၤဘၣ်နၤ သံဝဲပူၤကနံၤ မဲာ်သၣ်ဘှဲၣ်ကတဲာ် အစုမဲာ်ခီၣ်မဲာ်န့ၣ် တၢ်တွဲအဘီသိၣ်စုမဲာ်ခီၣ်မဲာ်အိၣ်ဒံး မ့ၢ်လၢအလိၤဒီး အကံၣ်ဃ့ကံၣ်ဃ့န့ၣ် တၢ်တွဲလီၤမၢ်တလၢာ်တဘၣ် အဆူၣ်ကမူၣ်ဘီဘီဘီန့ၣ် တၢ်တွဲဖျါဒီးကဒၢကဒၢန့ၣ် ပှၤ နီၢ်ထိၣ်ကံၢ်တၢ်တဲအီၤဘၣ်ဒီးပှၤဝဲဒၣ်တၢ်ဖံးတၢ်မၤဝံၤလံ ခံမံၤတမံၤဒီး အတမ့ၢ်လၢသီခါဆံးဆံးဘၣ်ကဒီး တၢ်ဒဲးတိၢ်တၢ်ဒဲးဘးတအိၣ်ဘၣ် တၢ်တဲအီၤ ဘၣ်မနုၤဃိလဲၣ် ပှၤဟးမၤဟးဂီၤတၢ်ဘူၣ်တၢ်ဘါအမံၤအသၣ်က့အိၣ်ယဲ တနီၤနီၤန့ၣ် တၢ်တဲဝဲဒၣ် ကၤထီၣ်ဝဲထူဘ့ၣ်ယွၤဘ့ၣ်န့ၣ် တမ့ၢ်လၢသီခါဆံးဆံးဘၣ် ကၤထီၣ်ထူဘ့ၣ်ယွၤဘ့ၣ်တနီၤနီၤန့ၣ် မ့ၢ်ဟးလၢကျဲဆၢပူၤတီၤ မ့ၢ်တိၢ်ဒီးတမျးဒီး ဘၣ်သ့ၣ်သ့ၣ်ဒီးတမျးတမၤသံဘၣ် ဘၣ်သ့ၣ်ဒီးစံၣ်ဒီးဒ့ၣ်စံၣ်ဒီးကမၣ်က့န့ၣ်ဒီးအိၣ်ထီၣ်တနီၤ ပှၤဒွးလၢအမ့ၢ်ကၤတၢ်ဘီတဝါတမၤဒူမၤဒိးဘၣ်က့န့ၣ် အိၣ်ယလီၤ တၢ်တဲအီၤ အဃိန့ၣ် တၢ်ဘူၣ်တၢ်ဘါနာ်က့သ့ၣ်ဂ့ၤန့ၣ် ပှၤဘၣ်သူလၢအလီၢ်လီၢ်ယီၤ ပှၤတနီၤနီၤပှၤဟးသူလၢကျဲဂ့ၤကျဲတဘၣ်ဘၣ်အိၣ်ဒီဒူၣ်တၢ်လၢတၢ်ဘူၣ်တၢ်ဘါအံၤန့ၣ် ကဲတၢ်တဲအီၤဖါတံၢ် မ့ၢ်ဘၣ်ဃးလၢဖုတဂၤဒီးတၢ်ဖံးတၢ်မၤဝံၤလံ တမံၤတမံၤန့ၣ်ဘၣ်ဒီး ဘၣ်ခူၣ်လီၤမၤဘၢလီၤဖဲ တၢ်သွၣ်ခိၣ်ဖဲလီၤ တၢ်တဲအီၤ တဘျီန့ၣ် တၢ်တဲဝဲဒၣ် တဲဝဲအခီၣ်နီၤတဲဝဲဒၣ် လၢအသပၢၤလၢမးတဲဝဲဒၣ် သပၢၤဟီၣ်ခိၣ်ဖျၢၣ်န့ၣ် ကထံၣ်လၢမုၢ်ဘၣ်လီၤန့ၣ်ဒီး ဘိၣ်ဘၢမူးမူးနီၢ်နီၢ်သပၢၤမနုၤလဲၣ်တဲဝဲ အံၤညါအိၣ်ဖျီၣ်တဲဝဲ အိၣ်လၢတၢ်လီၢ်ခံဒ်န့ၣ်ဘၣ်န့ၣ် လဲၤလဲၤလဲၤနဲၣ်ပၠးနၤတဲဝဲ အဝဲလဲၤဃီၤဖြီဖြီ တပၢၤခိၣ်န့ၣ် အတၢ်အုၣ်ထီၣ်ပာ်သးလံဒီး နီၢ်ထိၣ်ကံၢ်တၢ်တဲအီၤမ့ၢ်ဘၣ်နီတမံၤလၢၤဘၣ် ဒီးဘၣ်နီတမံၤလၢၤ တၢ်အုၣ်ထီၣ်ခိၣ်ဘၣ်လဲၣ်တၢ်တဲအီၤ တၢ်မိၢ်ပှၢ်တၢ်န့ၣ် နခးဝံၤလံယၤတၢ်တဲအီၤ အဖိမုၣ်ဂၤန့ၣ် အီ တၢ်တဂၤန့ၣ်လၢ်တဲဝဲ တၢ်တဂၤန့ၣ်လီၤတၢ်တဲအီၤ တလိၣ်ကိၢ်ဘၣ်နခးဝံၤလၢာ်လံ အဃိန့ၣ်ဒီးအထၢၣ်ဒီးအမိၢ်ထၢၣ်အပ့ၢ်ပီမနၤပီန့ၣ် တၢ်တဲဝဲဒၣ်ဒိဝဲထီၣ်က့ၤခဲလၢာ် မ့တမ့ၢ်အခူလီၤက့ၤဖဲန့ၣ်ခဲလၢာ် ကဲတၢ်တဲအီၤတဝီသးပှၢ် အိၣ်ဘူးဖဲတၢ်သွၣ်ခိၣ်ခိၣ်ထီလီၤဒီး ဒီးတၢ်စူၤတၢ်အုၣ်တၢ်ဟီၣ်ခိၣ်ကပၤမနၤကပၤဒီး ခူၣ်လီၤလိၤညီဖဲဖဲလီၤတၢ်တဲအီၤ တဘျီန့ၣ်တဝီသးပှၢ်န့ၣ် မ့ၢ်ပှၤလဲၤမၤန့ၢ်ဝဲဒၣ် မ့ၢ်တၢ်ခိၣ်စူၤတၢ်ကနၣ်အံၤ မ့ၢ်ပှၤက့ၤလီၤဟံၣ်ပီတူၢ်အဘီကဆံဂၤသ့ၣ်ညါဘၣ်. တဘျီန့ၣ် တၢ်တနၤန့ၣ် တၢ်တဲဝဲပှၤခူၣ်လီၤက့ၤဖဲတၢ်သွၣ်ခိၣ်န့ၣ် ခူၣ်လီၤက့ၤဖဲတၢ်သွၣ်ခိၣ်ဘျီန့ၣ် တၢ်တဲဝဲခဲန့ၣ် တၢ်ဒီးဘူးထီၣ်လၢမုၢ်ဝဲဒၣ်ပံလ့ ပံလ့ပံလ့လီၤ ခူၣ်လီၤဝဲဝံၤ ခူၣ်လီၤဝဲဝံၤလီၤဒီး အဝဲသ့ၣ်တဖုန့ၣ် ဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဒူပူၤသဝီပူၤလီၤဒီး နီၢ်ထိၣ်ကံၢ်တၢ်တဲအီၤကဲ မုၢ်ဂၤသ့ၣ်ဖါတံၢ်သ့ၣ်ဝဲဒၣ် က့ၤဆိဝဲကလံၤတစဲးဖိ က့ၤက့ၤလံၤကလၢထီၣ်သဲးစဲး ပှၢ်ဆၢကူဆၢကးလီၢ်ခံလီၤပှီၤတကဲထီၣ်ဘၣ်တဝဲဒၣ်. အီၤနာ်က့တမ့ၢ်လၢမဲာ်ဆှးထဲန့ၣ်တယဲၢ်ဘၣ် တၢ်လၢမုၢ်နီၢ်ပှၢ်န့ၣ်, ပှၤဒီး ဘျီဒီး အဝဲက့ၤဝဲလၢဟံၣ်န့ၣ်, က့ၤဝဲလၢဟံၣ်လီၤဒီး လၢန့ၣ်တၢ်လဲၤပျးဝဲခံကရဲၣ်ကရဲၣ်ကၠီသးပှၢ်န့ၣ် တၢ် 78 လၢဒၣ်ဖိသၣ်ခွါဆံလံတၢ်, ပှၤ အဝဲကွၢ်တၢ်နၢ်ထီၣ်ခံမဲာ် လၢသးပူၤညါမိၢ်လံၤမိၢ်လံၤ လၢကျီလၢကျီလၢကစဲးဝဲဒၣ်ယဲၢ်ဒီး, နီၣ်ထီၣ်ခံထီၣ်တဖျၢၣ်ဖုဒီး နဟဲမၤပျုၤဒဝဲဒၣ် ဟဲက့ၤပျးလၢယခံအီၤ, က့ၤထီၣ်လၢသီခါဖၠၣ်န့ၣ်ဒီး ဒဝဲနဟဲမၤမနုၤလီၤ, ဒီးဟဲက့ၤပျးန့ၣ်ခံတၢ်တဲအီၤ, နဟဲက့ၤမၤပျးခံမၤမနုၤလဲၣ် တၢ်တဲအီၤ, တၢ်ဂ့ၢ်တၢ်ကျိၤဝံၤစ့လၢာ်လံ က့ၤထီၣ်လၢနီၣ်ကျဲန့ၣ် တၢ်တဲအီၤ, ဒီးတၢ်တဲအီၤနီၢ်ဒီး က့ၤထီၣ်တမုာ်တဘၣ်တဲဝဲဒၣ်, တမံၤမံၤတမံၤမံၤဒီး အိၣ်ဘူးအိၣ်သါနီၣ်ကၠိလီၢ်မီတဝဲ နီၣ်လဲၤနီၣ်က့ၤနီၤကလဲၣ်, အိၣ်အိၣ်တဝဲဒၣ်, နီၣ်ထီၣ်ခံဟဲက့ၤန့ၣ် ဟံၣ်လီၢ်ခံန့ၣ် တၢ်တဲဝဲဒၣ်, ပှၤလၢလုၢ်က့ၤဝဲထံဖိနိဖိန့ၣ် တၢ်တဲဝဲဒၣ်ဟဲက့ၤသီထီၣ်က့ၤဆ့ဖိနံၣ်ဖိဒ်သိးမုၢ်ဆ့ၣ်မုၢ်ဂီၤန့ၣ်, ပှၤလၢန့ၣ်တဂၤကွၢ်အီၣ်အိၣ် တဲပှၤမုၢ်ဆ့ၣ်တံၢ်နၤ, တဘျီဒီးအဝဲလဲၤလိၣ်အကျါလဲၤလုၢ်က့ၤထံလဲၤလုၢ်က့ၤနိယံလီၤ ဆ့ကူဆ့ကၤဒ်လဲၤလိာ်နၤ ဘၣ်ဝဲဘၣ်သ့ အဝဲကွၢ်ထီၣ်ဝဲနီၣ်ထီၣ်ခံမဲာ်သး တၢ်တဲအီၤနီၢ်, သးအဲၣ်ဒိးတဲနၤတၢ်တမံၤနၤ တၢ်တဲအီၤ, နီၣ်ထီၣ်ခံတၢ်တဲအီၤ နကတဲဒီးမနုၤလဲၣ် တချုးတဒါဘၣ်, ဘၣ်လဲၤအိၣ်ဖှိၣ်ရိဖှိၣ်ဖဲတဝီသးပှၢ်အိၣ်ဒံး တၢ်တဲအီၤ, မၤတၢ်တၢ် နတဲမနုၤလဲၣ်, ဒီးတၢ်တဲအီၤနီၢ် ယမ့ၢ်တဲနၤဒီး သူၣ်ဒိၣ်သးဖျိးယၤရံအီၤ တၢ်ဒုးတၢ်ဂ့ၢ်တၢ်ကျိၤဧါ, နတဲခူသူၣ်ခူလံာ် နဟးဃုဟးဘျၣ်တၢ်ဟါ, ဟးဃုဟးဘျၣ်တၢ်ဘၣ်တဲဝဲ, မ့ၢ်ဃုဘျၣ်ဘၣ်တဲတၢ်တၢ် ဘၣ်လဲၤတၢ်တၢ်ဒံး, တဲဝဲနီၢ်တမ့ၢ်ဘၣ်, ယမ့ၢ်ဘၣ်တဲနၤလၢလိၤလိၤဘျၢဘျၢဒီး နၤဒီးသးကွၢ်ဖးဂ့ၤ, မ့ၢ်နအဲၣ်သးကကဲယၤတၢ်တဲအီၤနီၢ်, ဟါ, ဝ့ၢ် နီၣ်ထီၣ်ခံန့ၣ် ဖၢမၤဆၢဖုနၤ, တဲဝဲဒၣ်နဖိသၣ်ဃ့ပၢ်, ဖိသၣ်ပျံၤဖိသၣ်စှၤ, သုးဖိဒံဖိသၣ်လၢပလီၢ်ခံဒံးဒီး, ဟးတဲကြီနၢ်ကၠီတဂၤတၢ်တဲအီၤ, တဲကြီနၢ်ကၠီဘၣ်တၢ်တဲအီၤနီၢ်, တဲတၢ်သပှၢ်ကတၢၢ်လီၤ တမ့ၢ်တဲလိာ်ကွဲနၤဘၣ်တၢ်တဲအီၤ, နအဲၣ်ယၤမ့ၢ်ကဲယအဲၣ်နၤကဲတဲဝဲဒၣ် ဖးပျဲၢ်တဲဖးန့ၣ်ဒီး အဲၣ်ကဲတဲလၢအဲၣ်ကဲလီၤနၤ ဘၣ်ဝဲန့ၣ် ပိာ်ခွါဆံးဆံးနၤ, ဟ့ နီၣ်ထီၣ်ခံတၢ်တဲအီၤ နကျီပျံၤနကျီစှၤဝဲဖိဒံဖိသၣ်, ကျၢၤလၢတၢ်အဲၣ်တၢ်ကွံ, တဲကတၢၢ်နီၣ်ထီၣ်ခံလွဲၢ်, အဝဲကွၢ်ကစၢ်မဲာ်ဆှးကၠီဒီး ကအဲၣ်မုၢ်နီၢ်မုၢ်နီၢ်တထူၣ်လိာ်လီၤန့ၣ်, ဖးပျဲၢ်မဲာ်ဆှးကၠီ ဘျီလဲၤပျးက့ၤ လဲၤပျးက့ၤနီၣ်ထီၣ်ခံန့ၣ် ကွၢ်နီၣ်ထီၣ်ခံမဲာ်သၣ်ဘျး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  နီၣ်ထီၣ်ခံအီၤဒီး ကွၢ်ကျၢၢ်အီၤတၢ်ဘျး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  တတဲအါတၢ်လၢၤက့ဘၣ် ဘျီန့ၣ် တဝီသးပှၢ်န့ၣ် အိၣ်ဖှိၣ်ရိဖှိၣ်လီၤလၢမ့ၢ်ဘၣ်ဃးလၢဘီသိၣ်ဝ့နၤတဒုန့ၣ် သံလံတၢ်တဲအီၤ. အဃိန့ၣ် ပှၤကညီလၢဟ့ၣ်လီၤသးသမူဖဲန့ၣ်န့ၣ်တဂၤခံဂၤန့ၣ် ဟံၣ်ဖိဃီဖိဒီး ပကမၤစၢၤတသ့ဖဲသ့ ဘုးဘ့ၣ်ခၣ်သး လီၤတိၢ်လီၤတဲာ်ထဲလဲၣ် လိၣ်ဘၣ်လီၤဒိးထဲလဲၣ်ဒီး ပကမၤစၢၤလၢစုထံးခီၣ်ထံး တသ့ဖဲသ့န့ၣ် အဟံၣ်ဒုးတၢ်ကိၢ်တၢ်ဂီၤတၢ်သံတၢ်ပှၢ်ဒီး တအိၣ်လၢၤဘၣ်. မ့ၢ်ဘၣ်သးလၢဃုာ်လၢလၢသ့ၣ်ခဲမုၢ်ဆ့ၣ်န့ၣ် သ့လံတၢ်တဲအီၤ. ပှၤဒူဖိသဝီဖိဒီး လၢသးခုဆၢသးခုယဲၢ် လၢသူၣ်အိၣ်သးအိၣ်ဆၢသူၣ်အိၣ်သးအိၣ်ယဲၢ် ဘျီန့ၣ် ပှၤဒူဖိသဝီဖိဒီးတီၢ်ဖျါသးက့ၤဝဲလၢတဂၤကစၢ်အံၤတၢ်ကစၢ်ဃီန့ၣ် မ့မ့ၢ်လၢတၢ်တဲဝဲကၠီသးဖိဒီးက့ၤထီၣ်ဝဲဒၣ်လၢကစၢ်ကၠီကစၢ်ဖၠါန့ၣ် တၢ်တဲဝဲဒၣ် တုၤလၢတၢ်ခဲလၢာ်ခဲဆ့က့ၤဘၣ်လီၢ်ဘၣ်စးလီၤန့ၣ် ကၠီသးဖိန့ၣ် ဟဲလီၤအိၣ်သကိးဒၣ်နီၣ်ထိၣ်ကံၢ်န့ၣ် တနံၤန့ၣ်တဘျီခံဘျီ, တနံၤတဘျီခံဘျီနၤဧၢ, ပှၤဟဲလီၤအိၣ်သကိးလဲၤလိၤန့ၣ် တၢ်တဲဒၣ်ပှၤတဘျီညါန့ၣ် အဝဲစံးဝဲနီၣ်ထိၣ်ကံၢ်နၤဧၢ, ဘၣ်မနုၤပိာ်မုၣ်ယဲၢ်န့ၣ် ဃုတဘၣ်ကကြီဘၣ်နၤဧၢ, ဒီးပိာ်မုၣ်မဲာ်သၣ်ဒ်တစိယဲၢ်ဘၣ်နၤ တၢ်တဲဝဲဒၣ်, ဒီးခံမံၤတမံၤန့ၣ် ကဲဒၣ်ပှၤကညီလၢပှၤဒူပှၤကိးဒီတဂၤညါ ပှၤတဘျီန့ၣ် တၢ်တဲဝဲဒၣ်န့ၣ် မ့ၢ်ဘၣ်လၢအီၤန့ၣ်ဟဲလီၤန့ၣ် ပၣ်တဲတၢ်ကွံမးမးန့ၣ် နီၣ်ထိၣ်ကံၢ်န့ၣ် တတူၢ်လိာ်နီတဘျီဘျီ နီၣ်ထိၣ်ကံၢ်ပာ်လၢဖိဒံဖိသၣ်ပုၢ်ဒ့ဒီးပုၢ်ဒ့လီၤမး, နံၤအါအသီအါ ယံာ်ထီၣ်ယံာ်ထီၣ်လီၤန့ၣ် ပကတဲမးတၢ်လၢ ထံန့ၣ် တၢ်တဲဝဲလၢနကိးဖျဲၣ်ကကိးန့ၣ် ထံလီၤကၠီၤနံၣ်ယံာ်လါမ့ၢ်အါလၢအဝဲကဘုးလီၤယံာ်လီၤ. မၤသးနီၣ်ထိၣ်ကံၢ်န့ၣ် အဝဲသးဟဲက့ၤဒ့ဒီထီၣ်တစဲးဖိတမှဲးဖိနၤ, ပှၤသးဟဲက့ၤဒ့ဒီတစဲးဖိတမှဲးဖိန့ၣ် ပှၤအယံာ်အါအသီအါအလါအါလီၤဒ်ဘၣ်တနၤန့ၣ် ပှၤဖုပှၢ်ကံလဲၤထီၣ်မံအဝဲန့ၣ်တဘျီဃီသွးနၤ, လဲၤထီၣ်မံလၢပှၤကပၤန့ၣ်ဃဲ, နီၣ်ထိၣ်ကံၢ်ဒီးမံနၤ တၢ်လၢဘူးလီၤတီၤဘျီဃီဖံးတၢ်မၤတၢ်လီၤဘူးယဲၢ် ယိၤဖိန့ၣ် တၢ်သီၣ်ကတၢၢ်ထီၣ်လၢမုၢ်နၤတၢ်ခံးလံ. ဟဲ နီၣ်ထိၣ်ကံၢ်တၢ်တမၤမနုၤလဲၣ်ဟါ, ထွံၣ်ဖိ, ဒီးနထီၣ်မံလၢယကပၤစ့လီၤ. နီၣ်ထိၣ်ကံၢ်အဝဲသီၣ်ဒိၣ်တြၢ်ဒီး တၢ်မၤဒီးမံဃုာ်ဒ်တမံဃုာ်ဝဲမး လၢလီၤကမၣ်ယဲန့ၣ် တအိၣ်ဘၣ် မံဘူးဘၣ်ယိယိလီၤနၤဧၢ. ဟဲ ပှၤဒူဖိသဝီဖိသီၣ်လၢမုၢ်နၤတၢ်ခံးဖျီၣ်နၤန့ၣ် ဟဲ သီၣ်လီၤလၢနီၣ်ထိၣ်ကံၢ်ဖျီၣ် နၤဒုးလီၤတဝဲ, ပှၤဟဲဖှိၣ်ရိဖှိၣ်လံ ဝဲဖိဒိၣ်မုၣ် ဖိဒိၣ်မုၣ်ဘၣ်မနုၤလီၤ. နီၣ်ထိၣ်ကံၢ်ထီၣ်လံ သ့ၣ်ညါဘၣ်တဝဲ ပျုၤဖိစၢၤဖိဂၤအံၤဒီး ဟဲထီၣ်မံလၢယကပၤစ့လဲၣ် သ့ၣ်ညါဘၣ်တဝဲဒၣ်, တလီၤဘူးလီၤတီၤဖံးတၢ်မၤတၢ်လီၤဘူးလီၤတီၤမံဒီးတနီၣ်သူၣ်နီၣ်သးလၢယကပၤလံ. ဟဲ တဝီသးပှၢ်နံၤအမိၢ်လၢ ဖိဒိၣ်မုၣ်နတၢ်ဒီး အဘၣ်ကဲထီၣ်ပှဲၤအနၢ်အံၤဒီး, ဒီးဘၣ်လီၤတဝဲဖါတံၢ် ပိာ်တၢၢ်ပိာ်ခွါအိၣ်ဘူးလိာ်သးလၢပိာ်မုၣ်ပိာ်မၢၤယဲဒီး နာ်အီၣ်သ့ဘၣ်တဝဲ, နာ်အီၣ်တသ့ကလဲၣ်တဝဲ တၢ်တမၤယၤတၢ်နီတမံၤဘၣ်တဝဲ, မ့ၢ်ယၤတဝဲဒၣ်, ပှၤဃုအီၣ်တၢ် ပှၤတဲလၢပှၤဃုအီၣ်တၢ် တအိၣ်နီတဂၤကဲ ဖိဒိၣ်မုၣ်, တၢ်ဆံၣ်ဒီးအံသၣ်ဒီး မ့ၢ်ဘၣ်ထံးသးဒီးထံထီၣ်နိထီၣ်ဝဲတဝဲဒၣ်, ကဲဖိဒိၣ်, နမၤဘၣ်ကဲ နမၤဘၣ်ကဲတဝဲ, ပှၤရၢ်ကလိၤလိၤယဲနၤ တဝီသးပှၢ်န့ၣ်, ဖိဒိၣ်န့ၣ်တဲအီၤဒီး သ့ၣ်ညါတဝဲ, နီၣ်ထိၣ်ကံၢ်ကွၢ်လီၤ နတသ့ၣ်ညါကဲလီၤ နမၤတမၤတဝဲ, တမၤဘၣ်တဲလၢတမၤမး, ဒၣ်ဝဲပှၤခီသၣ်ခံန့ၣ်ပၢ် ဒီးဖဲလဲၣ်တၢ်တဲအီၤ, နဟးဒဲလီၤယဲန့ၣ် တဲဒဲးသ့ၣ်ညါဘၣ်, ပှၤကနၣ်တဲဘၣ်လိၤလိၤမးတဝဲ, နတမၤဘၣ် တဲတမၤဘၣ်မး တဲဒဲးတသ့ၣ်ညါဘၣ်ယဲန့ၣ်, တဝီသးပှၢ်တၢ်တအါကဲထီၣ်ပှဲၤလီၤ ကဲထီၣ်ပှဲၤလီၤဘၣ်. တဝီသးပှၢ်ခံမံၤတမံၤန့ၣ် ကွၢ်နၢ်တၢ်နီၣ်ထိၣ်ကံၢ်ဒီး အညါပှၤထီၣ်က့လံ, ကြၢးလၢဘၣ်ဖီဘၣ်ချံဘၣ်သၣ်လံမး, ကအိၣ်မုၣ်နီၤပှၢ်တုၤလၢသးပှၢ်ယါဒီး အဘျုးအဖှိၣ်တထီၣ်ယံၣ်ဘၣ်, မ့ၢ်အိၣ်ဒီးစၢၤသွဲၣ်ထီၣ်နဂၤခံဂၤဒီးကိညါ ဟဲတဝီသးပှၢ်တၢ်တကဲထီၣ်လၢၤဘၣ်, အံၤဘၣ်ဖီၣ်ဃံး ဘၣ်ဖီၣ်ဃံးတဲဒၣ်, ခဲမုၢ်ဆ့ၣ်နီၢ်သီခံသီဒီး ဘၣ်က့ၤညဲၤစုလီၤဝဲ, ပှၤနီၣ်ထိၣ်ကံၢ်ဒီးဂ့ၢ်လိၤလဲၤလိၤနၤ အါတဝဲတလီၢ်ကီၢ်ဝၤဘၣ်နၤတဝဲ, လီၢ်ကီၢ်ဝၤဘၣ်သ့ဘၣ်ဝဲဒၣ်, ဘၣ်မနုၤအိၣ်လၢဒူပူၤသဝီပူၤဒီးလၢပှၤကညီန့ၣ် အဲၣ်တၢ်မ့ၢ်တၢ်တီ အဲၣ်တၢ်လိၤတၢ်တီတၢ်လိၤလီၤ. လီၤကမၣ်မုၣ်လီၤမၢ်ခွါယဲဒီး ဖံဖးဒိၣ်ဖုဖးဒိၣ် တဲမူတဲပြၢဒီး ကမၤကတၢၢ်ဒီးဟံၣ်အဘီသိၣ်ကဲလီၤလၢသဝီပူၤဒီး တယၤဘၣ်ဘၣ်တဝဲဒၣ် ဘၣ်မၤဂ့ၤမၤဝါလီၤတဝဲဒၣ်. ပှၤဒူဖိသဝီဖိတဲနၤတဲယၤတဲပှၤထီၣ်ခးကိးဂၤဒဲးဘျီ နီၣ်ထိၣ်ကံၢ်မၤဂ့ၤတဘၣ်လၢၤနၤ, ပှၤသးဒုးသးတမုာ်ဘၣ်နၤ, တၢ်တမ့ၢ်အဲၣ်ဘၣ်ဝဲဒၣ်အပုၢ်ဒ့တဂၤယဲ, တၢ်ပုၢ်ဒ့တဂၤတၢ်မၤနီၢ်သးကဲဘျီဒီး တမ့ၢ်လၢအဝဲတလၢကၠီကွၢ်ယဲဘၣ်, တၢ်ကွၢ်ဂ့ၤဒီးလၢမ့ၢ်ဖဲကပာ်ယဲလီၤ တၢ်မၤဒီး ပှၤနၤဂ့ၤတနၤဂ့ၤ ပှၤအဲၣ်ဒိးဒုးတ့ဒုးဖျီ ပှၤဖျၢၣ်ဒုးတ့ဒုးဖျီန့ၢ်ဆူၣ်န့ၣ်, ပှၤတၢ်တဲန့ၣ် မ့ၢ်ဘၣ်ဃးလၢကၠီသးဖိဒီးန့ၣ် တၢ်တဲဒၣ် ပကကိးလၢနီၣ်ထိၣ်ကံၢ်အဝၤမး, နီၣ်ထိၣ်ကံၢ်အဝၤန့ၣ် တၢ်တဲဒၣ် ပှၤသီသီခါဒီး အိၣ်ဘူးဒီးနီၣ်ထိၣ်ကံၢ်ဒီးတအဲၣ်က့ၤဘၣ်နၤဧၢ, အနံၤအသီဒၣ်ဒီမုၢ်ဝၤနီၤ, ဒီမုၢ်ဝၤအိၣ်ထီၣ်ယံာ်ထီၣ်ယံာ်ထီၣ်လီၤဒီး ဘၣ်ဂီၢ်ထီၣ်က့ၤလီၤ, ဟၢဖၢသ့ၣ်မတၤဒီး ဟဲတူၢ်ထီၣ်ဖိ ဒိၣ်ထီၣ်တစဲးဖိတမှဲးဖိ, ဘၣ်မနုၤဃိလဲၣ် နီၣ်ထိၣ်ကံၢ်အဝၤန့ၣ် စးထီၣ်မ့ၢ်လၢအဝဲဒုးတ့ဒုးဖျီသးနီၣ်ထိၣ်ကံၢ်ဝံၤန့ၣ်, ဒီမုၢ်ဝၤခဲန့ၣ် အဲၣ်သးကွံသးဂ့ၤမး, တၢ်အ့ၣ်လိာ်ဆိးက့လိာ်တအိၣ်ဘၣ်, ဘၣ်မနုၤတၢ်အဝၤမၤတနၢၤ အဝၤဆဲးဟိးဒီးနီၢ်ကုဘူၣ်ဝဲလဲၣ်, အဃိန့ၣ် တၢ်အ့ၣ်လိာ်ဆိးက့လိာ်ကဲသးနီတဘျီဘၣ်, နီၣ်ထိၣ်ကံၢ်န့ၣ် အိၣ်ထီၣ်ဒီးဟံၣ်ဖိဃီဖိ ဒီးဒံၣ်ဖိတထၢဖိ, အဖိန့ၣ်အိၣ်တုၤလၢလွံၢ်ဂၤယဲၢ်ဂၤယါက့, ပိာ်မုၣ်ပှဲၤဂၤပိာ်ခွါပှဲၤဂၤလၢသ့ၣ်ညါဘၣ်, အဝဲသ့ၣ်သ့ၣ်န့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံဒီးတၢ်နံၤကမှံ, အဃိန့ၣ်ဒီးတၢ်တဲဖိတဖျၢၣ်ဒီးကတၢၢ်ဝဲဒၣ်ဖဲအံၤန့ၣ်လီၤ. နၤနီၤ, ကဲနီၤ ဒီပုၢ်ဒီဝဲၢ်သ့ၣ်, ဘၣ်ဃးဒီးလၢနီၣ်ထိၣ်ကံၢ်တၢ်တဲနၤ တၢ်တဲဖိတဖျၢၣ်ဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါ စီၤဘူၣ်သီခါ ဖိဒိၣ်ကၢ်လံၤ ဖိဒံဖိသၣ်အဖီခိၣ်မ့ၢ်ဒီးဝံသးစူၤလီၤ. တၢ်တဲဘၣ်တဖျၢၣ်ဖျၢၣ်ဒီးကပာ်ဒီးစီၤဘူၣ်သီခါယဲ ဘၣ်ဆၣ်သနာ်က့ဒီး တမ့ၢ်လၢတဲတရီတပါ တဲဟးဂူာ်ဟးဂီၤတၢ်ဘူၣ်တၢ်ဘါနီတမံၤမံၤဘၣ်နၤနီၤ, တၢ်မၤပာ်လၢပှၤကျါဒီးပတဲယဲန့ၣ်တၢ်လီၤ, တသ့ဖဲသ့ဒီးပကတဲပလဲၤယါနၤနီၤ. အဃိနီၤအံၤဒုးပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.